ဂီၤလၢအဂ့ၤနီၤ, ဂီၤလၢအဂ့ၤ, ယွၤဆိၣ်ဂ့ၤကိးဂၤဒဲး ဟီၣ်ခိၣ်ဒီဖျၢၣ်, ယွၤကဆိၣ်ဂ့ၤသု ယွၤကအိၣ်ဒီးသုလၢတဂီၤညါအံၤလီၤ. တဂီၤညါအံၤ အဲၣ်ဒိးတဲလီၤတၢ်တစဲးဖိနီၤ, ဘၣ်ဃးလၢတၢ်ဂ့ၢ်တၢ်ကျိၤလၢယအဲၣ်ဒိးတဲလီၤန့ၣ် မ့ၢ်တၢ်လၢအရ့ဒိၣ်, ဘၣ်ဆၣ်န့ၣ်အရ့ဒိၣ်က့ၤဘၣ်. တၢ်ဂ့ၢ်တၢ်ကျိၤလၢယကတဲလီၤန့ၣ် မ့ၢ်ဝဲဒၣ် နီၢ်ခိဒီးနီၢ်သးအတၢ်ဂ့ၢ်လီၤ. နီၢ်ခိဒီးနီၢ်သးအတၢ်ဂ့ၢ်လီၤ. ယကတဲလီၤလၢတဂီၤညါအံၤန့ၣ်, ဒီးယစံးဘျုးကစၢ်ယွၤလၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လၢယကဘၣ်တဲလီၤတၢ်အဃိဒီး ယစံးဘျုးအီၤဒိၣ်မး, ဒီးယစံးဘျုးကစၢ်ယွၤလၢကဆိၣ်ဂ့ၤဘၣ်ယကီၢ်သူလ့ၤ, ယွၤကဆိၣ်ဂ့ၤပကီၢ်သူလ့ၤ, အဝဲန့ၣ်ဒီး ဒ်လဲၣ်ဒ်လဲၣ်န့ၣ် တဂီၤညါအံၤန့ၣ် ယအဲၣ်ဒိးတဲလီၤတၢ်န့ၣ် တၢ်ဂ့ၢ်ခိၣ်တီန့ၣ် နီၢ်ခိဒီးနီၢ်သးလီၤ. တၢ်ဂ့ၢ်ဝဲန့ၣ် နီၢ်ခိဒီးနီၢ်သးန့ၣ် ဘၣ်ထွဲဘၣ်ဃးလၢ အဝဲဒၣ်ပမုၢ်တြီၢ်ကီၢ်ရ့ၣ်လၢသုးက့ယဲၢ်လီၤ. ဘၣ်ဃးလၢသုးက့ယဲၢ်လီၤ. တၢ်ဂ့ၢ်တၢ်ကျိၤဝဲအံၤ, ဒီးတၢ်ဂ့ၢ်တၢ်ကျိၤလၢယကတဲလီၤန့ၣ် နီၢ်ခိဒီးနီၢ်သးန့ၣ် တၢ်ကဲထီၣ်သးဒ်လဲၣ် လၢသုးက့ယဲၢ်အပူၤန့ၣ် ယဆၢမုၢ်လၢ်လၢမိၢ်ပၢ်ဒီပုၢ်ဒီဝဲၢ်လၢဟီၣ်ခိၣ်ဒီတဖျၢၣ် ကကနၣ်ဘၣ်အီၤလီၤတံၢ်လီၤဆဲး, ကနၣ်ဘၣ်အီၤမူးမူးနီၢ်နီၢ်, အဝဲန့ၣ် ပသုးက့ယဲၢ်န့ၣ် ပှၤပတြၢၤအီၤဒိၣ်မး ပကီၢ်ရ့ၣ်ခိၣ်နၢ်, ပှၤအဲၣ်အီၤကိးဂၤဒဲး ဝဲန့ၣ်ပအဲၣ်အီၤလီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ဂ့ၢ်တၢ်ကျိၤကဲထီၣ်လၢ သုးက့ယဲၢ်လၢနီၢ်ခိဒီးနီၢ်သးန့ၣ် ကဲထီၣ်သးန့ၣ် ဖးယံာ်ထီၣ်လံနီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဖးယံာ်ထီၣ်လံနီၤ. ကဲထီၣ်သးဆၢကတီၢ်န့ၣ်ဖဲလဲၣ်နီၤ, ကဲထီၣ်သးဖဲအဝဲဒၣ် အန့ၣ် 2015 နီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်လၢ 2015 ဖဲမ့ၢ်ဝဲဒၣ်ဖဲအဝဲဒၣ် ပ ကီၢ်ရ့ၣ်ခိၣ် အဝဲဒၣ် လါမုၢ်စ့ ကဲဝဲကီၢ်ရ့ၣ်ခိၣ်ဖဲန့ၣ်အဆၢကတီၢ်, တၢ်ဂ့ၢ်တၢ်ကျိၤကဲထီၣ်သးဖဲန့ၣ်လီၤ. ယကတဲဆိလၢနီၢ်ခိ, တၢ်ဘၣ်ထွဲလၢနီၢ်ခိ, ဖဲလၢပကီၢ်ရ့ၣ်ခိၣ် အဝဲဒၣ်လါမုၢ်စ့ကဲကီၢ်ရ့ၣ်ခိၣ်ဆၢကတီၢ်န့ၣ် တၢ်တဘံၣ်တဘုၣ်အိၣ်ထီၣ်ဝဲဒၣ်ဖဲ အဝဲ 2015 ဖဲန့ၣ်, ပမ့ၢ်ကွၢ်တုၤလၢခဲအံၤန့ၣ် အိၣ်ပှဲၤနံၣ်လံလဲၣ် ပဒွးဘၣ်လီၤ ပတတဲလၢၤဘၣ်နီၤ. ဘၣ်မနုၤအဃိလၢတၢ်ဂ့ၢ်တၢ်ကျိၤအိၣ်ထီၣ်သးလဲၣ်န့ၣ် ယအဲၣ်ဒိးတဲနၢ်ဟူဘၣ်ပှၤသုးက့ယဲၢ်ဖိ ကိးဒံနီၢ်ဂၤဒဲး, ယဲန့ၣ်ယအိၣ်လၢသုးက့ယဲၢ်လီၤ. ယမ့ၢ်ပှၤသုးက့ယဲၢ်ဖိလီၤ. ယတဝီန့ၣ်လၢပာ်ဟဲ, ပာ်ဟဲန့ၣ် လီၤပှီၢ်ဖးယံာ်လံ အိၣ်အနံၣ် 40 50 လံ. အဝဲန့ၣ် ကဲထီၣ်က့ၤပှၢ်ပူၤလီၤ ပတဝီန့ၣ် ပှၤတအိၣ်လၢၤဘၣ်. ဘၣ်ဆၣ်နာ်က့န့ၣ် လၢပတဝီခိၣ်အဃၢၤန့ၣ် ပှၤအိၣ်ပှဲၤပှဲၤလီၤနီၤ. အဃိန့ၣ် ပှၤအိၣ်ပှဲၤပှဲၤလီၤလၢဖဲပတဝီခိၣ်ဃၢၤန့ၣ်, အဆိကတၢၢ်န့ၣ် ယအဲၣ်ဒိးတဲနၢ်ဟူဘၣ်သုးက့ယဲၢ်ခိၣ်နၢ်ခဲလၢာ်ခဲဆ့ ဒီးသုးက့ယဲၢ်ဖိလံၤခဲလၢာ်, ယကတဲဆိကတၢၢ်န့ၣ် ပာ်ဟဲကရူၢ်, ပာ်ဟဲကရူၢ်န့ၣ် မ့ၢ်ဝဲကရူၢ်ဖးဒိၣ်တဘ့ၣ်လီၤနီၤ, မ့ၢ်ကရူၢ်ဖးဒိၣ်တဘ့ၣ်နီၤ. စးထီၣ်လၢသးသွံၣ်ဒၢန့ၣ် လီၤတုၤလၢထိၣ်ညၣ်ဒၢန့ၣ်, တဝီကျါန့ၣ် သးသွံၣ်ဒၢ ဝ့ၢ်နီဒၢ လ့သၢခိၣ် ထိၣ်ညၣ်ဒၢ ကျီခံဒၢ ပတဲန့ၣ်မး အဝဲန့ၣ် တိသ့ၣ်ဒၢ အဲၣ်မီဒၢ ထံဂုၤပူ ဆီလီၤဂုၤပူ အဝဲန့ၣ် အဝဲခီဝ့လူၢ် သးသူခံ လီၤဖဲန့ၣ်, ပမ့ၢ်ကွၢ်တၢ်လၢအဝဲတပၤန့ၣ် က့ၤထီၣ်ဒီးလၢဃိာ်က့ၣ်ပီကါ ဝါခိၣ်ဒၢ တ့ဒၢ ကိရၤထၣ် ဘီဘိကၠိ, ယအဲၣ်ဒိးတဲနၢ်ဟူဘၣ်သုဒ်အံၤလီၤ. သုမ့ၢ်ထံဖိကီၢ်ဖိန့ၣ် သုနၢ်ဒိၣ်မး, တၢ်မ့ၢ်တၢ်တီဒီးသုတဲတဘူၣ်ဘၣ်, သုမ့ၢ်တဲဒီးသုပျံၤတၢ်, အဃိန့ၣ် ယကတဲသု, ပှၤသးပှၢ်တဲဝဲဒၣ် အီၣ်ချၢၣ်သးကနၣ်ချံၣ်သီနီၤ. အဃိန့ၣ် ဆၢကတီၢ်ခဲခဲအံၤန့ၣ် ပှၤမၤလဲၣ်မၤကၤအီၣ်အါဒိၣ်မးနီၤ, ပှၤမၤလဲၣ်မၤကၤအီၣ်အါဒိၣ်မးနီၤ. ပမ့ၢ်ကွၢ်လၢဃိာ်က့ၣ်ပီကါပၤန့ၣ် ယမိၢ်အဆွေမျိုး, ပမ့ၢ်ကွၢ်လၢသးသူၣ်ဒၢဝ့ၢ်နီၣ်ဒၢဟဲလီၤတုၤလၢ ထိၣ်ညၣ်ဒၢတိသ့ၣ်ဒၢပၤန့ၣ် ယပၢ်အမျိုးနီၤ, အိၣ်ဝဲဒၣ်ခံပၤလၢလီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် ယအဲၣ်ဒိးဒုးသ့ၣ်ညါသုကဲအံၤလီၤ. ဘၣ်မနုၤအဃိလၢယတဲတၢ်ဂ့ၢ်နီၢ်ခိဒီးနီၢ်သးလဲၣ်န့ၣ်, ခဲအံၤန့ၣ်သုးက့ယဲၢ်န့ၣ် ပှၤဆိကမိၣ်ဒိၣ်အီၤဒိၣ်မး, နန့ၣ်တၢ်ဂ့ၢ်ကီအိၣ်ဖးဒိၣ်ညါလၢသုးက့ယဲၢ်န့ၣ်, တၢ်ဂ့ၢ်ကီအိၣ်ဖးဒိၣ်ညါဖးအါညါ, စးထီၣ်လၢ 2015 တုၤလၢခဲအံၤန့ၣ် တၢ်ဂ့ၢ်ကီကျါန့ၣ် ပှၤတဘၣ်လီၤဃဲၤလီၤဝဲနီတဂၤဘၣ်. အဃိန့ၣ် တၢ်ဂ့ၢ်ကီကျါန့ၣ်န့ၣ်, ဒီးဒ်ယံာ်ဒီးဒ်အါထီၣ် ဒ်ယံာ်ဒီးဒ်နါထီၣ် ဒ်ယံာ်ဒီးဒ်အါထီၣ်အဃိဒီး, ယတဲဘၣ်မိၢ်ပၢ်ဒီပုၢ်ဒီဝဲၢ်လၢဟီၣ်ခိၣ်ဒီဖျၢၣ်, ဒီးသုကသ့ၣ်ညါဘၣ်အဂီၢ် သုကနၢ်ဟူဘၣ်အဂီၢ်န့ၣ်, ယတဲလီၤလၢတဂီၤညါအံၤန့ၣ်လီၤ. အဃိန့ၣ် ဒီးယတဲယထီၣ် ယယၢၤထီၣ်ဘၣ်ဃးလၢပာ်ဟဲကရူၢ် ခီပူကရူၢ် ပ့က့ၤကရူၢ် မဲဝါကရူၢ်, ပတဲန့ၣ်မး, ကရူၢ်ခဲလၢာ်ခဲဆ့န့ၣ် သုတဘၣ်မံလၢၤတဂ့ၤ, ဂဲၤဆၢထၢၣ်ပှံခိၣ်လုၢ်ထံနီၤ, အဆၢကတီၢ်ဘၣ်လံ, တၢ်ဆၢကတီၢ်ဘၣ်လံ ဂဲၤဆၢထၢၣ်ပှံခိၣ်လုၢ်ထံနီၤ. ဘၣ်မနုၤအဃိလၢတၢ်ဂ့ၢ်ကဲထီၣ်သးလၢနီၢ်ခိတၢ်ဖံးတၢ်မၤလဲၣ်, ယကတဲသု, ယကတဲဒီးလၢထးကပၤ, လၢလၢၢ်မုၢ်ပျီကၠီမုၢ်ပျီန့ၣ်, ယနၢ်ဟူမိၢ်ပၢ်ဒီပုၢ်ဒီဝဲၢ်ထံဖိကီၢ်ဖိတနီၤန့ၣ် အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤ, ဘၣ်ဃးလၢတၢ်ဂ့ၢ်တၢ်ကျိၤကဲထီၣ်သးလၢသုးက့ယဲၢ်န့ၣ် ထံဖိကီၢ်ဖိတနီၤနီၤန့ၣ် တသ့ၣ်ညါဝဲဘၣ် တၢ်ဂ့ၢ်ကဲထီၣ်သးန့ၣ်. အဃိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဘၣ်မနုၤလၢတၢ်ဂ့ၢ်ကဲထီၣ်သးလဲၣ်, ဘၣ်မနုၤလၢတၢ်မၤသးလဲၣ် လၢသုးက့ယဲၢ်အပူၤန့ၣ် ယကတဲသု အဝဲဒၣ်တၢ်ကရၢကရိအိၣ်ဝဲဒၣ်တဖု, တၢ်ကရၢကရိအိၣ်ဝဲဒၣ်တဖု, စးထီၣ်ဖဲပှၤထိး NCA ဝံၤန့ၣ် တၢ်ကရၢကရိတဖုန့ၣ် အိၣ်ထီၣ်, အဝဲဒၣ် ဒုးအိၣ်ထီၣ်ဝဲဒၣ်တၢ်ကရၢကရိတဖု, ပှၤလၢအဒုးအိၣ်ထီၣ်တၢ်ကရၢကရိတဖုန့ၣ် လၢကီၢ်ရ့ၣ်ကီၢ်ဆၣ်, လၢကီၢ်ရ့ၣ်အပတီၢ်, လၢလီၢ်ခၢၣ်သးအပတီၢ်, ပှၤလၢအမၤသကိးတၢ် ဒုးအိၣ်ထီၣ်တၢ်ရဲၣ်တၢ်ကျဲၤန့ၣ် တၢ်ဖံးတၢ်မၤဝဲန့ၣ် ကိးဝဲအမံၤလၢ KSAT, KSAT တၢ်ဖံးတၢ်မၤ, KSAT တၢ်ဖံးတၢ်မၤန့ၣ် အဝဲဒၣ်မၤတၢ်န့ၣ် ဘၣ်ဃးလၢတၢ်ကတီၤဂ့ၤန့ဆၢၣ်ခိၣ်ဃၢၤ လၢသ့ၣ်ပှၢ်ဝၣ်ပှၢ် ထံကျိထံကွၢ်, ပှၤလၢအတီခိၣ်ရိၣ်မဲတၢ်န့ၣ် မ့ၢ်ဝဲဒၣ်လၢ မုၢ်တြီၢ်ကီၢ်ရ့ၣ် ပတဲန့ၣ်မးပၢဘၣ်ဝဲ သုးက့တၢ ခံ သၢ ယဲၢ်, အဝဲန့ၣ်မ့ၢ်ဝဲဒၣ် ပီလူး, ပကိးလၢပဒိၣ်ပီလူးဧါ သရၣ်ပီလူးဧါ, အဝဲန့ၣ် ပီလူးစ့ထွါ, အဝဲန့ၣ် တီခိၣ်ရိၣ်မဲဝဲ ဒီးဒုးအိၣ်ထီၣ်ဝဲဒၣ် KSAT အဖွဲ့ ဒီးအဝဲဒၣ်လဲၤနုာ်လီၤဒၣ်လၢသုးက့ယဲၢ်, ဒီးမၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ်, ဒီးထံဖိကီၢ်ဖိန့ၣ် ယဆိကမိၣ်လၢတသ့ၣ်ညါဝဲဘၣ်, တသ့ၣ်ညါဝဲဒၣ်ဂ့ၤဂ့ၤဘၣ် တၢ်ဂ့ၢ်ကျါန့ၣ်, ဒီးအဝဲလဲၤဒုးအိၣ်ထီၣ်ဝဲဒၣ်တၢ်ရဲၣ်တၢ်ကျဲၤဝဲန့ၣ်န့ၣ်, ဒ်လၢယသ့ၣ်ညါဒီးယမၤန့ၢ်ဘၣ်တၢ်ကစီၣ်န့ၣ်, အဝဲန့ၣ် လၢအမ့ၢ်ဝဲဒၣ်ပဖု အဝဲဒၣ် အန့ၣ် လၢပှၤဖျိးအီၤလၢအလဲၤမၤသကိးဒီး NCA လၢမီထိၣ်တလ့ မၤတၢ်လၢ casino ပဖုဘိၣ်ရီယၢၣ်, ဖဲန့ၣ်ဆၢကတီၢ်န့ၣ် အဖိခွါန့ၣ်မၤသကိးဒီး ယတကိးတဂၤ, ယတကိးတဂၤန့ၣ် တဲဝဲဒ်လဲၣ်န့ၣ်, အဃိန့ၣ် ပအိၣ်ဒီးပခိၣ်ပနၢ် ပအိၣ်ဒီးပတၢ်ကရၢကရိ ပအိၣ်ဒီးပသ့ၣ်ပှၢ်, သ့ၣ်ပှၢ်ခိၣ်နၢ်, အဃိန့ၣ် ဖဲန့ၣ်ဆၢကတီၢ်န့ၣ် ယတကိးန့ၣ် အဝဲဒၣ် လၢပဖုဘိၣ်ရီယၢၣ်ဖိခွါလၢပှၤကိးလၢမီၢ်လူၤပ့န့ၣ် မ့ၢ်ဝဲဒၣ်တၢ်မၤသကိးတၢ်ဒီးအီၤ, အဝဲဒၣ် နမ့ၢ်မၤသကိးတၢ်ဒီးနၤန့ၣ် အဝဲတဲယဲလဲၣ်နီၤ, ပမ့ၢ်မၤသကိးဒီးနၤန့ၣ် ပဘၣ်မၤလၢပပှၤကညီတၢ်ဖံးတၢ်မၤလီၤ, ပတဘၣ်မၤဒုၣ်ဒါတၢ်မၤဘၣ်. ဒီပုၢ်ဝဲၢ်နီၤ, လၢသုးက့ယဲၢ်ပူၤ ကနၣ်ကိးဂၤဒဲး, ပာ်သူၣ်ပာ်သးတၢ်ဂ့ၢ်ဝဲအံၤ, ကဲထီၣ်တၢ်ဂ့ၢ်ဖးဒိၣ်တခါ, လၢလီၢ်မုၢ်ပျီကၠီမုၢ်ပျီ သုအဲၣ်ဒိးသ့ၣ်ညါတၢ်ဂ့ၢ်န့ၣ်ကနၣ်, ယကတဲဘၣ်သု, လၢတၢ်ဂ့ၢ်ဒ်အံၤအဃိန့ၣ်န့ၣ်, မီၢ်လူၤပ့န့ၣ် တဲယတကိးဒ်လဲၣ်န့ၣ်, နဘၣ်မၤသကိးဒီးပှၤ, ယတကိးန့ၣ်သ့ၣ်ညါဒၣ်လၢ ပှၤတကျါအံၤန့ၣ် မၤသကိးတၢ်ဒီးပယီၤ, ကလဲၤသကိးဒီးပယီၤ, ကထိၣ်ဝဲဒၣ်, ကမၤဝဲဒၣ်ဟီၣ်ခိၣ်ကပံာ် ဒီးသ့ၣ်ပှၢ်ဝၣ်ပှၢ်န့ၣ် မၤသကိးဒီးပယီၤအဃိန့ၣ် ယတကိးန့ၣ် တမၤသကိးတၢ်ဒီးဘၣ်. ဘျီန့ၣ် ယတကိးန့ၣ် တဲဒ်လဲၣ်န့ၣ်, သုမ့ၢ်မၤသကိးဒီးပယီၤ, ဒီးသုမ့ၢ်မၤ project တၢ်ဖံးတၢ်မၤ သုမ့ၢ်က့ၤဟ့ၣ်အီၤလါလဲလၢန့ၣ်ပံၤဒီးန့ၣ်, ပမၤသကိးဒီးနၤဘၣ်. အဝဲတဲနမ့ၢ်မၤသကိးဒီးပှၤဘၣ်န့ၣ် အိၣ်ဒၣ်နကဘၣ်ဟးထီၣ်, အိၣ်ဒၣ်နကဘၣ်မၤအီၤ နကစၢ်တၢ်ဖံးတၢ်မၤလီၤ တဲဝဲဒၣ်. ဒီးယတကိးန့ၣ် ယတယၢမံယသးဘၣ်နီၤ, အဝဲန့ၣ်ဟးထီၣ်တၢ်ဖံးတၢ်မၤဒီး က့ၤအိၣ်ဒၣ်ဝဲဒၣ်ဒီးအဖိဒီးအမါ, တမၤလၢတၢ်ဖံးတၢ်မၤဘၣ်နီၤ. ဒီးစးထီၣ်ဖဲန့ၣ်န့ၣ် အဝဲဒၣ်န့ၣ်, အဝဲန့ၣ် လၢပီလူးစ့ထွါန့ၣ် အဝဲနုာ်လီၤဝဲဒၣ်လၢသုးက့ယဲၢ်ပူၤန့ၣ်, နုာ်လီၤဝဲလီၤန့ၣ် အဝဲမၤဝဲဒ်လဲၣ်နီၤ, လၢတနံၣ်တဘျီတနံၣ်တဘျီန့ၣ် မၤတၢ်ရဲၣ်တၢ်ကျဲၤန့ၣ်, ဒုးအိၣ်ဖှိၣ်ရိဖှိၣ်ဝဲဒၣ်ထံဖိကီၢ်ဖိလၢဃိာ်က့ၤပီကါ, ဒီးသုးက့ယဲၢ်ပူၤန့ၣ် ပှၤအိၣ်ဝဲဒၣ် 400 500 မၤတၢ်ရဲၣ်တၢ်ကျဲၤကိးပသူဒီး လၢတၢ်တီထံတမုာ်အဘၣ်ညါကွံကွၢ်, နာ်က့န့ၣ် လၢတၢ်ဂ့ၢ်ဒ်န့ၣ်အဃိန့ၣ် ထံဖိကီၢ်ဖိန့ၣ်တသ့ၣ်ညါတၢ်ဘၣ်နီၤ. ထံဖိကီၢ်ဖိန့ၣ်တသ့ၣ်ညါတၢ်ဘၣ်အဃိန့ၣ် ပိာ်ထွဲဒၣ်ပှၤတကျါန့ၣ်အခံ, ဒီးပှၤတကျါန့ၣ်မၤအီၤသကိးဒီးပယီၤ, ဒီးလဲၤဟ့ၣ်အီၤဝဲဒၣ်စ့လၢန့ၣ်ပံၤဒီး project တၢ်ဖံးတၢ်မၤ, အဝဲ NGO တဖုန့ၣ် ဟဲနုာ်လီၤလၢကီၢ်ပယီၤ, ဒီးဟဲမၤသကိးတၢ်ဒီးကီၢ်သူလ့ၤခိၣ်နၢ်, ဒီးပှၤလၢအမၤသကိးတၢ်န့ၣ် မူဒါခိၣ်န့ၣ် ပသ့ၣ်ညါလၢပီလူးစ့ထွါလီၤနီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် အဝဲမၤသကိးဝဲဘျီဃီန့ၣ် လၢတနံၣ်ဘၣ်တနံၣ် တနံၣ်ဘၣ်တနံၣ်တၢ်ရဲၣ်တၢ်ကျဲၤန့ၣ် သရၣ်ဒိၣ်လၢ Canada တဂၤ တဲဝဲဒ်လဲၣ်န့ၣ်, ပီလူးစ့ထွါအဖှဲန့ၣ် အီၣ်ဝဲဒၣ်မဲာ်တဲးလဲးညၣ် ထီညၣ်လဲၣ်ကၠီလံ, က့ၤဒုးအီၣ်ပှၤသုးက့ယဲၢ်လၢ မဲာ်တဲးလဲးအဃံဒီးထီဃံလီၤ. ပှၤသုးက့ယဲၢ်ဖိ, သုကနၣ်ကွၢ်ကွၢ်နီၤ တၢ်ဂ့ၢ်ကျါန့ၣ်, ကနၣ်အီၤမ့ၢ်ထံလီၤ တၢ်ဂ့ၢ်ကျါန့ၣ်, တၢ်မၤဝဲန့ၣ်တမ့ၢ်ကလီကလးတၢ်ဖံးတၢ်မၤဘၣ်. တၢ်မၤဝဲန့ၣ်တၢ်မၤဖးဒိၣ်လီၤနီၤ. ကနၣ်အီၤမ့ၢ်ထံ တၢ်ဂ့ၢ်ကျါန့ၣ်, ကနၣ်အီၤမ့ၢ်ဆါ တၢ်ဂ့ၢ်ကျါန့ၣ်, ယတဲပျးသု. စးထီၣ်ဖဲန့ၣ်န့ၣ် ယထံၣ်ဘၣ်လၢအဝဲပီလူးစ့ထွါန့ၣ် က့ၤမၤတၢ်ရဲၣ်တၢ်ကျဲၤဘျီန့ၣ်, အဝဲန့ၣ်ယထံၣ်ဘၣ်လၢ ပသုးခိၣ်ကျၢၢ်ရိမဲခိၣ်ခံ ဖုဘီကတိၤလီၤတၢ်, ဒီးဖဲန့ၣ်ဆ့ၣ်နီၤဝဲဒၣ်တဂၤခံဂၤန့ၣ် ယမၤနီၣ်ဘၣ်, လၢပသရၣ်ဒိၣ်နံၣ်သီအမါ သရၣ်ဘုမုၢ်ဖီန့ၣ် သရၣ်မုၣ်ဘုမုၢ်ဖီန့ၣ် ဆ့ၣ်နီၤလၢကပၤ ဖီၣ်ဃာ်ဒီးလံာ်တဘ့ၣ်တဘီဖဲတဘိနံၤမူၤလံၤမူၤလံၤလီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် ပဖုဘီန့ၣ်တဲဝဲဒ်လဲၣ်, တဲဝဲထံဖိကီၢ်ဖိန့ၣ် သုကဖဲအီၤဃု သုကဖဲအီၤသံး, တၢ်လီၢ်ဝဲန့ၣ် ဘုမံတဂ့ၤ, န့ၣ်ဖဲတဂ့ၤ, ဘၣ်ဒိဝဲဒၣ်သ့ပှၢ်ပှၢ်ပှၢ်, နမ့ၢ်ပှၤန့ၣ် ပဖိဒိၣ်ကၢ်လံအဆ့ၣ်လၢပမဲာ်ညါကျါ ပှၤကူၣ်ဘၣ်ကူၣ်သ့ခဲလၢာ် သ့ၣ်ညါတၢ်နၢ်ပၢၢ်တၢ် တဲဝဲ, မ့ၢ်အဝဲန့ၣ်အတၢ်ဘၣ်, ဘၣ်ဆၣ်နာ်က့န့ၣ် ပမ့ၢ်ကွၢ်န့ၣ် တၢ်ဂ့ၢ်ဝဲအံၤန့ၣ် ထံတအိၣ်ကီၢ်တအိၣ်ဒံးဘၣ်, ဒီးပက့ၤမၤတၢ်န့ၣ် ပမ့ၢ်မၤလၢတၢ်တီတၢ်လိၤ ပမ့ၢ်မၤလၢပပှၤကလုာ်ကဒဲကဒဲန့ၣ် တမ့ၢ်တၢ်ဂ့ၢ်ကီဘၣ်. ပဖီၣ်လီၤစုဒီးပယီၤ ပမၤကီဒီးပယီၤ ပဟဲက့ၤမၤအီၣ်ပပှၤကလုာ်န့ၣ် ယဆိကမိၣ်န့ၣ် တမ့ၢ်တၢ်ဂ့ၤဘၣ် တၢ်ဂ့ၢ်ကျါန့ၣ်နီၤ, အဝဲန့ၣ်တခါ, ဒီးဖဲန့ၣ်န့ၣ် ဒ်အီၤ ပသုးခိၣ်ရိၣ်မဲခိၣ်ကျၢၢ်ခံဖုဘီတဲလီၤတၢ်န့ၣ် ပာ်လီၤဝဲဒၣ်လၢ media န့ၣ် ပှၤကိးဂၤဒဲးဟီၣ်ခိၣ်ဒီဖျၢၣ်ထံၣ်ဝဲလီၤ. ဟီၣ်ခိၣ်ဒီဖျၢၣ်န့ၣ်ထံၣ်ဝဲလီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် ဒီးပထံပကီၢ်မ့ၢ်အိၣ်လံ, ပကီၢ်သူလ့ၤပဒိၣ်မ့ၢ်အိၣ်လံ, ဒီးပကီၢ်သူလ့ၤမ့ၢ်အိၣ်လံန့ၣ် တၢ်ဂ့ၢ်တၢ်ကျိၤန့ၣ် ပမၤန့ၣ်တကမၣ်ဘၣ်. ဒီးအဝဲပအိၣ်လၢ Canada အံၤန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်အိၣ်ထီၣ်လၢတၢ်ရဲၣ်တၢ်ကျဲၤအပူၤန့ၣ် ပဒိၣ်ပပှၢ်အိၣ် လုၢ်အီၣ်ပှၤ မၤစၢၤပှၤ, တလါန့ၣ် တမၢနုာ်ပိာ်ဃီပှၤ, ဟ့ၣ်ပှၤဟ့ၣ်လဲၤဃီလဲၤ, ဟ့ၣ်ပှၤတၢ်အီၣ်ပှ့ၤ, မၤစၢၤပှၤ. အဃိန့ၣ် ပဝဲဒၣ်န့ၣ် ပကက့ၤမၤထီၣ် ခ့စဲတၢ်ဖံးတၢ်မၤလၢကီၢ်မုၢ်တြီၤလၢသုးက့ယဲၢ်ပူၤန့ၣ် ပကတဲထံဖိကီၢ်ဖိကဲကဲန့ၣ် ပထံဖိကီၢ်ဖိကျါန့ၣ် တနၢ်ပၢၢ်နၢ်ပှၢ်တၢ်ဘၣ်, ကျိာ်တအိၣ်စ့တအိၣ်ဘၣ် တအီၣ်ဘၣ်အီဘၣ်ဘၣ်, ပမ့ၢ်ပဲအီၤလၢတၢ်ဂ့ၢ်ဝဲန့ၣ် မၤတဂ့ၤ တၢ်ဂ့ၢ်ဝဲန့ၣ် မၤတဂ့ၤန့ၣ် ပလုၢ်အီၣ်တန့ၢ်ဒံးဘၣ်, ပထံပကီၢ်တအိၣ်ဒံးဘၣ်, ပကီၢ်သူလ့ၤနာ်က့ ပဒိၣ်ပပှၢ်တအိၣ်ဘၣ်, လၢတၢ်ဂ့ၢ်ဒ်န့ၣ်အဃိ သုးက့ယဲၢ်ဖိလံ ပာ်ဟဲကရူၢ် ပ့က့ကရူၢ် မဲၢ်ဝါကရူၢ် ခီဖျိကရူၢ် ကနၣ်အီၤမ့ၢ်လီၤတံၢ်နီၤ ယတဲဒၣ်န့ၣ်, ကနၣ်အီၤမ့ၢ်လီၤတံၢ်, ကီၢ်သူလ့ၤဒီတဘ့ၣ် ဟီၣ်ခိၣ်ဒီဖျၢၣ်ကနၣ်တၢ်ဂ့ၢ်လၢသုးက့ယဲၢ်တၢ်ဂ့ၢ်ကီခဲအံၤန့ၣ်, လၢ 2015 တုၤလၢခဲအံၤန့ၣ် ဖြေရှင်းဝဲတန့ၢ်ဒံးဘၣ်, တဖြေရှင်းဒၣ်လဲာ်ဝဲဘၣ်, တၢ်ဂ့ၢ်ဝဲန့ၣ်, လၢတၢ်ဂ့ၢ်ဝဲန့ၣ်န့ၣ် ထဲန့ၣ်တဘျီဃီဃီန့ၣ် တၢ်ဂ့ၢ်ဝဲန့ၣ်န့ၣ် ပဖုဘီတဲဝဲန့ၣ် ပကနၣ် ဒီးယတဲ ယဝ့ၢ်ဖး, ထံကီၢ်မ့ၢ်အိၣ်လံန့ၣ် တလိၣ်ဘၣ်, ဒီးပဖုဘီနာ်က့တဲစ့ၢ်ကီးဝဲ, ပသုးခိၣ်ကျၢၢ်ဘီကၠီၤဟဲတဲစ့ၢ်ကီးဝဲလၢ ထံဖိကီၢ်ဖိန့ၣ် တဲတၢ်ကဘၣ်ဘူၣ်, တဘၣ်ပျံၤတၢ်တဂ့ၤ, နပထံဖိကီၢ်ဖိလၢကီၢ်ပူၤခဲအံၤန့ၣ် တဲတၢ်တဘူၣ်ဘၣ်, မ့ၢ်တဲန့ၣ် ပှၤကမၤသံအီၤ ပှၤကမၤဒ်လဲၣ်ဒ်လဲၣ်န့ၣ် အဝဲသ့ၣ်ပျံၤတၢ်, လၢတၢ်ဂ့ၢ်ဒ်န့ၣ်အဃိန့ၣ် တၢ်ဖံးတၢ်မၤလၢ ခ့စဲတၢ်ဖံးတၢ်မၤန့ၣ် လဲၤဒုးအိၣ်ထီၣ်ဝဲဒၣ်ဖီကရၢၢ်, တၢ်မုာ်တၢ်ခုၣ်အဖီကရၢၢ်လၢသုးက့ယဲၢ်, ဖဲလၢအဝဲန့ၣ် လါမုၢ်စ့ကဲကီၢ်ရ့ၣ်ခိၣ်ဆၢကတီၢ်န့ၣ် လဲၤဒုးအိၣ်ထီၣ်ဝဲဒၣ် ဖီကရၢၢ်, ဘျီန့ၣ် တဲဒၣ်လၢတၢ်ရဲၣ်တၢ်ကျဲၤမ့ၢ်ဘၣ်ဂီၢ်န့ၣ် ပယီၤတဟဲလၢၤဘၣ် တၢ်မုာ်တၢ်ခုၣ်, တုၤဒၣ်လဲာ်လၢ ပှၤလၢအကဲခိၣ်ကဲနၢ်လၢ ပီလူစ့ထွါအပှၤသ့ၣ်တဖၣ်န့ၣ် တဲဒၣ်လၢမ့ၢ်ကၤထီၣ် uniform န့ၣ် ပယီၤမ့ၢ်ထံၣ်န့ၣ် ပယီၤတမၤဘူးဘၣ် အပတီၢ်လၢန့ၣ်, ကဲ, ပှၤလၢလၢမုၢ်ပျီကၠီမုၢ်ပျီသ့ၣ်တဖၣ်နီၤ ဆိကမိၣ်မ့ၢ်ထံနီၤ ကနၣ်မ့ၢ်ထံတၢ်ဂ့ၢ်ကျါအံၤ, ထဲန့ၣ်တဘျီဃီန့ၣ် ဒီးယတဲမုၢ်ကၢၢ်လီၤ ဒုးအီၣ်သုလၢတၢ်မဲာ်တဲးလဲးဃံထီဃံလီၤ, မဲာ်တဲးလဲးညၣ်ထီညၣ်လၢန့ၣ် အဝဲအီၣ်ဝဲလၢာ်လံ, တၢ်ဂ့ၢ်ဝဲန့ၣ်န့ၣ် အီၣ်ဝဲလၢာ်လံတနၤ, အဃိန့ၣ် သုကဘၣ်မံပၢၢ်ထီၣ်နီၤ, သုတဘၣ်မံကၠိၣ်မံခ့လၢၤဘၣ်, ဂဲၤဆၢထၢၣ်ပှ့ၤခုၣ်လိာ်ထံမူးမူးနီၢ်နီၢ်, အီၣ်လုၢ်ထံအီၣ်လုၢ်နိဖူထီၣ်က့ၤ ဖုဆံးသးတယီဘီ, ကကနန သုးက့ယဲၢ်ဖိလံ ခဲလၢာ်, လၢတၢ်ဂ့ၢ်ကဲထီၣ်သးသုလၢမုၢ်မဆါနံၤညါအံၤန့ၣ်, တကးဒံးဘၣ်, ပှၤလၢအမၤတၢ်လၢခ့စဲန့ၣ် ဟဲစံၣ်ဖျိလၢကီၢ်ချၢန့ၣ်အိၣ်တဂၤခံဂၤလံ, အမၤသကိးတၢ်ဒီးခ့စဲန့ၣ်, မ့ၢ်ဒၣ် ပှၤတဖှဲဃီဒီတမုာ်ဒီတခွါဒီပုၢ်ဒီဝဲၢ်လီၤ. အဃိန့ၣ် ဟဲစံၣ်အိၣ်လၢအမဲရကၤတနီၤလၢ Canada နီၤ, လၢအပူၤကွံာ်န့ၣ် အဝဲန့ၣ် ပသရၣ်သူကဘံ, အဝဲန့ၣ်ဖဲအထီၣ်ကၠိ leadership လၢ အဝဲမ့ၢ်လၢအူဆၢကတီၢ် ဖျိထီၣ်ဝံၤန့ၣ် ဖဲလၢတၢ်လီၤမုၢ်လီၤဖးလၢဘၣ်ဃ့ၢ်ဘၣ်ဟးလၢယိၤနီၢ်စံၣ်ပှၤဒုးနီၢ်လဲပှၤဆၢကတီၢ်န့ၣ် အဝဲဟံးဝဲတၢ်ကစီၣ်ဟဲက့ၤဒိတၢ်ဂီၤမတၤ, ဒီးပဘၣ်ဟးမၤစၢၤဒံးအီၤဒံး, ပဘၣ်ဟးဒိစၢၤဒံးအီၤဒံး, လၢတၢ်ဂ့ၢ်ဒ်န့ၣ်အဃိ, ခဲခဲအံၤန့ၣ် အဝဲမၤကမၣ်တၢ်သိၣ်တၢ်သီမတၤလဲၣ်န့ၣ် ပှၤလၢကီၢ်ပူၤန့ၣ် တသ့ၣ်ညါနီတဂၤဘၣ်. ဘၣ်ဆၣ်န့ၣ် ဝဲပအိၣ်လၢကီၢ်ချၢန့ၣ် ပသ့ၣ်ညါ ပနၢ်ဟူ နာ်က့န့ၣ် ယတကိးတဂၤတဲယၤ တဲဝဲဒၣ် အမၤကမၣ်ဝဲဒၣ် မင်းအောင်လှိုင် တဲဝဲဒၣ်, မၤကမၣ်ဝဲဒၣ် မင်းအောင်လှိုင် ဘၣ်ယိၣ်လၢ မင်းအောင်လှိုင် ကမၤသံအီၤအဃိန့ၣ် ပှၤဆှၢဖျီအီၤလၢအမဲရကၤ လၢ Washington DC န့ၣ် ခဲန့ၣ် ဟဲအိၣ်ဝဲဒၣ် တဂၤဃီလၢအကွဲးလံာ်လၢ ကီၢ်အဘ့ၣ် 60 ဘျဲၣ်ခၢၣ်စးတဂၤန့ၣ်, ဘၣ်တဘၣ်ဒီးဟီၣ်ခိၣ်ဒီဖျၢၣ်ဒီးပှၤသ့ၣ်ညါအီၤပှၤန့ၣ်, အဝဲန့ၣ်လၢခ့စဲတၢ်ဖံးတၢ်မၤ, နယတဲတၢ်အံၤဒုး ပှၤကွၢ်ယၤမုာ်အိၣ်တမုာ်ဘၣ်အိၣ် ဘၣ်ဆၣ်န့ၣ် တဘၣ်တၢ်နီတမံၤဘၣ်. ယဲန့ၣ် ယကဲထီၣ်မဲာ်ကလါတဘ့ၣ်လၢ ယကဒုးပျးဝဲဒၣ်သုးက့ယဲၢ် လၢအကကွၢ်လီၤအဂီၢ်ဒီး သုးက့ယဲၢ်ခိၣ်နၢ်ပဒိၣ်ပပှၢ် ဒီးသုးက့ယဲၢ်ဖိလံၤသ့ၣ်တဖၣ်န့ၣ် ကကွၢ်လီၤအဂီၢ်ဒီးကထံၣ်ဝဲအဂီၢ်လီၤ. အဝဲန့ၣ် ယတဲပျးသုတၢ်ဂ့ၢ်ဝဲန့ၣ်, အဝဲန့ၣ်တခါ, ထဲန့ၣ်တဘျီဃီန့ၣ်န့ၣ် အဝဲန့ၣ်လၢနီၢ်ခိတပၤနီၤ ယကတဲပှဲၤန့ၣ်လီၤ. လၢနီၢ်ခိတပၤန့ၣ် ယကတဲပှဲၤန့ၣ်လီၤ. သုအီၣ်ဘၣ်လီၤ သုနၢ်ပၢၢ်လီၤ တၢ်ဖံးတၢ်မၤကျါန့ၣ်. ပမ့ၢ်တဲထီထီဒီး ပှၤကနၣ်တကဲယဲၢ်ဘၣ် ပှၤကနၣ်တမုာ်ယံၤဘၣ်. အဝဲန့ၣ် ဘျီန့ၣ် ယကတဲက့ၤဒီးလၢနီၢ်သးတပၤ, ခဲန့ၣ် တၢ်ဂ့ၢ်တၢ်ကျိၤအိၣ်ထီၣ်ဖးဒိၣ်, တၢ်လီၤမုၢ်လီၤဖးအိၣ်ထီၣ်ဖးဒိၣ်လၢသုးက့ယဲၢ်အပူၤ, မတဂၤမးတသ့ၣ်ညါဘၣ်, မတဂၤမးတမံမီၢ်ဘၣ်, မတဂၤမးတနၢ်ဟူဘၣ်. နာ်က့တၢ်ဂ့ၢ်ဝဲန့ၣ် လၢအပူၤကွံာ်တလါခံလါန့ၣ် ယတဲလီၤတၢ်ဂ့ၢ်တဘျီလံ, လၢ KTV အတၢ်ကစီၣ်န့ၣ် ယတဲလီၤဝံၤတဘျီလံ. လၢတၢ်ဂ့ၢ်ဝဲအံၤန့ၣ် အဝဲန့ၣ် စးထီၣ်ဖဲ လါမုၢ်စ့ကဲကီၢ်ရ့ၣ်ခိၣ်န့ၣ် ပှၤလၢအဘၣ်မူဘၣ်ဒါလၢ KCN တဖၣ်န့ၣ် က့ၤထံၣ်လိာ်ဟးဒီးလါမုၢ်စ့, က့ၤထံၣ်လိာ်ဟးဒီးလါမုၢ်စ့ဘျီန့ၣ် ထံၣ်လိာ်ဟးဒီးပဒိၣ်မဲဝါ, ထံၣ်လိာ်ဟးဒီးပဒိၣ်မဲဝါ, ဒီးအဝဲရဲၣ်ကျဲၤတၢ်ကလဲၣ်န့ၣ်နီၤ မံၤတဖျၢၣ်လၢမုၢ်တြီၤန့ၣ်န့ၣ် မံၤတဖျၢၣ်လၢမုၢ်တြီၤန့ၣ်န့ၣ် လၢတၢ်သးခုကစီၣ်နုာ်လီၤဘျီဃီန့ၣ်န့ၣ် ယတဲလၢနီၢ်သးလံနီၤ, တၢမုၢ်ကီၢ်န့ၣ်လၢနီၢ်ခိနီၤ, ခံန့ၣ်နီၢ်သးနီၤ ခဲအံၤ, မံၤတဖျၢၣ်လၢနီၢ်သးန့ၣ် အိၣ်ထီၣ်လၢမုၢ်တြီၤ, မံၤဘၣ်တၢ်ယူၤအီၤလၢမုၢ်တြီၤန့ၣ် အိၣ်ဒီးအခီပညီ, မုၢ်တြီၤန့ၣ် အိၣ်ဒီးအခီပညီ, မုၢ်တြီၤန့ၣ် မုၢ်တြီၤန့ၣ် ဘီယူၤနၢ်ပူၤယူၤနီၤ, အဝဲန့ၣ်တၢ်ကိၢ်တၢ်ဂီၤ, တုၤမ့ၢ်လၢတၢ်သးခုကစီၣ်နုာ်လီၤဘျီဃီန့ၣ် ပှၤသ့ၣ်ညါလၢတၢ်ကိၢ်တၢ်ဂီၤတၢ်ကီတၢ်ခဲတဘျီန့ၣ် ပှၤယူၤဝဲဒၣ်လၢမုၢ်တြီၤနီၤ, ပှၤယူၤဝဲန့ၣ်ဆၢကတီၢ်ဖဲလဲၣ်နီၤ, ဖဲနံၣ်ကတၢၢ်တၢ်အိၣ်ဖှိၣ်နီၤ, ဖဲဆီၣ်ဘှဲၣ်ဒၢး လၢ 1956 လါမၢ်ၡးနံၣ်ကတၢၢ်တၢ်အိၣ်ဖှိၣ်န့ၣ် ဘၣ်တၢ်ယူၤမံၤဖဲန့ၣ်, မုၢ်တြီၤ, ဘၣ်တၢ်ယူၤအီၤဖဲန့ၣ်, ဘၣ်တၢ်ယူၤအီၤဖဲန့ၣ်, တုၤလၢခဲအံၤန့ၣ် မံၤဝဲန့ၣ် လဲၤတၢ်အိၣ်ပှဲၤနံၣ်လံလဲၣ်, ဟီၣ်ခိၣ်ဒီဖျၢၣ် ဆိကမိၣ်က့ၤနီၤ တၢ်ဂ့ၢ်ဝဲန့ၣ်, ဟီၣ်ခိၣ်ဒီဖျၢၣ်ဆိကမိၣ်က့ၤ တၢ်ဂ့ၢ်ဝဲန့ၣ်, မံၤတဖျၢၣ်လဲၤတၢ် အယံာ်ထဲလဲၣ် ယံာ်ပှဲၤနံၣ်လဲၣ် အနံၣ်ပှဲၤဆံလဲၣ်, ပှဲၤလါလဲၣ်, ဆိကမိၣ်က့ၤ, တထံၣ်, ခံထံၣ်တထံၣ်, ဖဲပှၤလဲၤလၢမုၢ်တြီၤန့ၣ် အဝဲန့ၣ် ပှၤသ့ၣ်ညါဒၣ်လၢ ဖဲန့ၣ်န့ၣ် မုၢ်တြီၤဂ့ၤ, မုၢ်တြီၤ, မုၢ်တြီၤဂ့ၤန့ၣ် လၢနီၢ်ခိတပၤန့ၣ် အတၢ်ဖံးတၢ်မၤန့ၣ် ပက့ၤကဒါလၢနီၢ်ခိဒီတကဲဖိ, နီၢ်ခိတပၤန့ၣ် ဖဲအပၢတၢ်ပြးတၢ်ဆၢကတီၢ်န့ၣ် ယသံကွၢ်လၢပှၤသူၣ်က့သးပှၢ်န့ၣ် အဝဲအမၤအစံလၢမုၢ်တြီၤန့ၣ်အိၣ်တဘျီဧါ. လၢအပူၤကွံာ်န့ၣ်တအိၣ်နီတဘျီဘၣ်, တအိၣ်နီတဘျီဘၣ်. ဘၣ်ဆၣ်နာ်က့န့ၣ် လၢခံန့ၣ် ဖဲလၢတကထိ အဝဲန့ၣ် ဖဲလၢ 1974 အဝဲန့ၣ်ပအိၣ်ဖျဲၣ်လံ, ဖဲန့ၣ်ဆၢန့ၣ်န့ၣ် ယအိၣ် 5 နံၣ်လံ. ဖဲ 1974 န့ၣ် ယအိၣ်ဖျဲၣ် ယအိၣ် 5 နံၣ်လံ. အဝဲန့ၣ် ဖုစကီၤလူးကဲကီၢ်ရ့ၣ်ခိၣ် ဘျီန့ၣ် ထံၣ်ဝဲဒၣ်လၢမံၤတဖျၢၣ်န့ၣ် ဂ့ၤဝဲမုာ်ဝဲ ကြၢးဝဲဘၣ်ဝဲ လၢမုၢ်တြီၤန့ၣ် ဖဲန့ၣ်ဆၢကတီၢ်န့ၣ် ကီၢ်ရ့ၣ်မုၢ်တြီၤန့ၣ် ပိာ်ဝဲဒၣ်နီၢ်သးခံ ပိာ်ဝဲဒၣ်နီၢ်သးခံဖဲ 1974 တုၤလၢခဲအံၤန့ၣ် အိၣ်ပှဲၤနံၣ်လဲၣ်. ဟီၣ်ခိၣ်ဒီဖျၢၣ်ဆိကမိၣ်က့ၤ တၢ်ဂ့ၢ်ဝဲအံၤ, ခဲန့ၣ်တၢ်ဂ့ၢ် တၢ်ကီတၢ်ခဲအိၣ်ထီၣ်လၢသုးက့ယဲၢ်ဖးဒိၣ်, လၢသုးက့ယဲၢ် တၢ်လီၤမုၢ်လီၤဖးအိၣ်ထီၣ်ဖးဒိၣ်လၢသုးက့ယဲၢ်ခဲအံၤန့ၣ်, လၢတၢ်ဂ့ၢ်ဒ်န့ၣ်အဃိန့ၣ်န့ၣ် စးထီၣ်ဖဲန့ၣ်န့ၣ် ခဲစဲအပာ်ဘိးဘၣ်ဒါန့ၣ် လဲၤထံၣ်အီၤဒီး ကီၢ်ရ့ၣ်ခိၣ်နၢ်ဘျီန့ၣ် ကဲ အဝဲန့ၣ်ဘၣ်ထွဲဒၣ်လၢမံၤတဖျၢၣ်အံၤလီၤ. လၢအပူၤကွံာ်န့ၣ်မုၢ်တြီၤလီၤ. ဘျီန့ၣ်န့ၣ် တဲပကဆ့လၢမုၢ်တြီၤ, အဝဲန့ၣ်လါမုၢ်ထူ, လါမုၢ်စ့, လါမုၢ်စ့န့ၣ် အဝဲကဲကီၢ်ရ့ၣ်ခိၣ် တၢၣ်ပီၣ်ဝဲဒၣ်ဒီးပဒိၣ်မဲဝါ, န့ၣ်မဲဝါခဲန့ၣ်ကဲစံၣ်ညီၣ်ကွီၢ်ခိၣ်, ခဲန့ၣ် လၢသုးက့ယဲၢ်န့ၣ်, လၢတၢ်ဂ့ၢ်ဒ်န့ၣ်အဃိန့ၣ်န့ၣ် တၢၣ်ပီၣ်ဝဲဘျီဃီန့ၣ် အဝဲန့ၣ် တဲဝဲဒ်လဲၣ် မၤဝဲဒ်လဲၣ်. OK, မ့ၢ်ဒ်န့ၣ်န့ၣ် ပကကိးက့ၤလၢမုၢ်တြီၤလီၤ တဲဝဲဒၣ်, ပကကိးက့ၤလၢမုၢ်တြီၤလီၤ. ထဲန့ၣ်ဘျီဃီန့ၣ် အဝဲကိးလၢမုၢ်တြီၤဘျီန့ၣ် အဝဲဒၣ် တဘျီအခါန့ၣ် အဲၣ်မုၢ်ကပီၤန့ၣ် ကဲဝဲဒၣ်လၢနီၢ်သးဘၣ်နီၤခဲအံၤ, တဘျီအခါန့ၣ် အဲၣ်မုၢ်ကပီၤန့ၣ်ကဲဒၣ် သရၣ်အဲၣ်မုၢ်ကပီၤန့ၣ် ကဲဝဲဒၣ်နီၢ်သး အဝဲန့ၣ် ကီၢ်မုၢ်တြီၤနဲၣ်ရွဲၣ်, တဘျီအခါန့ၣ် အဝဲန့ၣ် ဖဲန့ၣ်ဆၢကတီၢ်န့ၣ် ကဲကီၢ်မုၢ်တြီၤနဲၣ်ရွဲၣ်, ဖဲန့ၣ်ဆၢကတီၢ်န့ၣ် ပဒိၣ်မဲဝါဒီး ကီၢ်ရ့ၣ်ခိၣ်လါမုၢ်စ့န့ၣ် ကိးထံၣ်လိာ်ဝဲဒၣ် အဲၣ်မုၢ်ကပီၤ, ကိးထံၣ်လိာ်ဝဲဒၣ်အဲၣ်မုၢ်ကပီၤန့ၣ် ကဲ နမ့ၢ်ကီၢ်နဲၣ်ရွဲၣ်လၢနီၢ်သးတပၤလီၤ. နမ့ၢ်ကီၢ်နဲၣ်ရွဲၣ်လၢနီၢ်သးတပၤလီၤ. ခဲခဲန့ၣ် မံၤန့ၣ် ပကိးက့ၤလၢမုၢ်တြီၤလီၤ. လၢအပူၤကွံာ်န့ၣ် မုၢ်တြီၤနီၤ ကနၣ်မ့ၢ်ထံနီၤ, မုၢ်တြီၤ, မၤအုအသံမုၢ် တၢ်ရီက့ၤဖိတြီၤ မုၢ်တြီၤနီၤ, တၢ်မုာ်တၢ်ခုၣ်, မ့မ့ၢ်ခဲန့ၣ် မၤအုအသံမုၢ် သရၣ်အီၣ်အၢသံတြီၤ မုၢ်တြီၤ, တၢ်လၢမုၢ်တြီၤန့ၣ်န့ၣ်, ဒ်လၢမုၢ်တြီၤန့ၣ် တၢ်မုာ်တၢ်ခုၣ်မ့ၢ်အကဆံဒီး အတဒိၣ်ဘၣ်အဃိန့ၣ်, အဝဲပဒီပုၢ်ဝဲၢ်ပယီၤမ့ၢ်ဟဲအိၣ်ဒီးပှၤန့ၣ် ဟဲအိၣ်ဒီးပှၤတတြီၤဘၣ်အဃိန့ၣ်, အဝဲကမၤလၢမုၢ်တြီၤဧါ, လၢယတၢ်ဆိကမိၣ်ဒီးယဲတဂၤနီၤ ဆိကမိၣ်ကွၢ်, အမၤလၢမုၢ်တြီၤလီၤန့ၣ် ဒ်လၢမၤဝံအၢသံမုၢ်သရၣ်အၢသံတြီၤန့ၣ် ကတြီၤပှၤဒီဒူၣ်ဒီးကကွဲမုာ်ဒီး ယိၤဒီးပယီၤဒီးကီၤလီၤဘူၣ်ကီၤလီၤသူကဟဲအိၣ်သကိးဒီးပှၤ ပတဲဒၣ်နီၤ ပကစၢ်အတၢ်ထံၣ်လီၤမး အန့ၣ်ခါန့ၣ်နီၤ, အန့ၣ်တခါ, အဃိန့ၣ်လၢတၢ်ဂ့ၢ်ဒ်န့ၣ်အဃိန့ၣ်, တဘျီအခါန့ၣ် အဲၣ်မုၢ်ကပီၤန့ၣ် ကဲဝဲဒၣ်မုၢ်တြီၤနဲၣ်ရွဲၣ်, နာ်က့ခဲအံၤန့ၣ် ပထုးထီၣ်ဝဲလၢကီၢ်မုၢ်တြီၤနဲၣ်ရွဲၣ်လံ, ပကၠီၣ်ညၣ်လီၤတယၤဝံၤလံ, ပမၤလီၤလၢဟီၣ်ခိၣ်ဒီဖျၢၣ်ဝံၤလံ, ပှၤကိးဂၤဒဲးသ့ၣ်ညါလံ, ကီၢ်ပူၤကီၢ်ချၢသ့ၣ်ညါလံ, န့ၣ်ခဲအံၤန့ၣ် အတမ့ၢ်လၢကီၢ်မုၢ်တြီၤနဲၣ်ရွဲၣ်လၢၤဘၣ်, ပထုးဟးထီၣ်ဝံၤအဝံၤလံ, ပထုးဟးထီၣ်ဝံၤအဝံၤလံ, လၢတၢ်ဂ့ၢ်ဒ်န့ၣ်အဃိန့ၣ် အဲၣ်မုၢ်ကပီၤန့ၣ် ဟံးမူဒါ, မ့ၢ်ကန့ၣ် နမ့ၢ်မၤလၢမုၢ်တြီၤန့ၣ်, သးက့ၤတဲ သးကိာ်ဖိကိာ်လံၤလီၤ သးမ့ၢ်ဝံၤန့ၣ်ဝံၤလီၤ တဲဝဲဒၣ်, တၢ်ဂ့ၢ်ဝဲန့ၣ်, တၢ်ဂ့ၢ်ဝဲန့ၣ် သးမ့ၢ်ဝံၤဒီးဝံၤလီၤ. နာ်က့နမ့ၢ်နဲၣ်ရွဲၣ်တဂၤန့ၣ် နအိၣ်ဒီးနကမံးတံာ်, အထဲလိဒီးအီလိဒီး, ကရၢခိၣ်တၢခံ နဲၣ်ရွဲၣ်တၢခံ, ဘျီနအိၣ်ဒီးကဝီၤကမံးတံာ်ခိၣ်နၢ်သ့ၣ်တဖၣ်, ထဲန့ၣ်တဘျီဃီန့ၣ်န့ၣ်, အဝဲတဲသးဟံးမူဒါ, နာ်က့န့ၣ်, လၢလီၢ်ခံန့ၣ် လၢတၢ်အိၣ်ဖှိၣ်ဘၣ်တဘျီဃီန့ၣ်, လၢမံပၢထၢ်တၢ်အိၣ်ဖှိၣ်န့ၣ် အဝဲလဲၤတဲတၢ်ဂ့ၢ်တၢ်ကျိၤန့ၣ်, လၢတၢ်ပၢၢ်ဆၢအိၣ်ဖှိၣ်ဝဲတဘျီဝဲ, ဘၣ်ဆၣ်န့ၣ်မံပၢထၢ်တၢ်အိၣ်ဖှိၣ်န့ၣ် လဲၤတဲဝဲဒ်လဲၣ်န့ၣ်, လၢအဝဲန့ၣ် ခဝ့ၡၢၣ်ခိၣ်နၢ်, သရၣ်ယွၤဒုးမူ ဖဲန့ၣ်ဆၢကတီၢ်န့ၣ် သရၣ်ဒိၣ်ဒ်အတမ့ၢ်နဲၣ်ရွဲၣ်ဒံးဘၣ်, ဖဲန့ၣ်ဆၢကတီၢ်န့ၣ် အတၢ်တဲအီၤဒ်လဲၣ်, သုမၤချ့ချ့မၤညီညီန့ၣ်တညီဒံးဘၣ်, တၢ်လၢမံန့ၣ်နမ့ၢ်တၢ်ညီဘၣ်, နမၤနဆၢတဲာ်တၢ်န့ၣ်တသ့ဘၣ်, အဝဲတဲတဘၣ်တနီတမံၤဘၣ်သ့လီၤန့ၣ်လီၤ, ဒ်အံၤဒ်နုၤ, ဘၣ်ဆၣ်နာ်က့န့ၣ်, လၢကီၢ်မုၢ်တြီၤပူၤန့ၣ်န့ၣ်, တၢ်အိၣ်ဖှိၣ်ဝဲဒၣ် 48 ဖု, ကဝီၤအိၣ်ဝဲဒၣ်ဃုဘ့ၣ်, တၢ်အိၣ်ဖှိၣ်အိၣ်ဝဲဒၣ် 48 ဖု ကဝီၤအိၣ်ဝဲဒၣ်ဃုဘ့ၣ်, ကဝီၤအိၣ်ဝဲဒၣ်ဃုဘ့ၣ်, နာ်က့န့ၣ် အဲၣ်မုၢ်ကပီၤန့ၣ် ဟံးစိကမီၤလီၤန့ၣ်, အဝဲန့ၣ်တဲကျဲတၢ်, နာ်က့န့ၣ်, ပှၤဘၣ်သးတနီၤ ပှၤတဘၣ်သးဘၣ်တနီၤ, ဘၣ်ဆၣ်နာ်က့န့ၣ် အဝဲမၤဝဲ, ဒ်အတၢ်ဘၣ်သးဒၣ်ဝဲ, ပမ့ၢ်တဲတၢ်ကတိၤလၢအဖုၣ်န့ၣ် လၢခံန့ၣ်, လီၤမုၢ်လီၤဖးဝဲဒၣ်န့ၣ်လီၤ. လီၤမုၢ်လီၤဖးဝဲဒၣ်န့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ်, အဝဲန့ၣ်, သရၣ်လၢအပာ်ထွဲဝဲဒၣ်လၢ ပဒိၣ်ပပှၢ်လၢနီၢ်ခိနီၢ်ခီအခံသ့ၣ်တဖၣ်န့ၣ်, ယကကိးဖျါထီၣ်သုအမံၤ, ယကကိးဖျါသုအမံၤ, ဖဲလၢ ဆၢကတီၢ်ဝဲန့ၣ်န့ၣ် အဝဲသ့ၣ်န့ၣ်ကဲယွၤပှၤဒီဖိ, ကဲသရၣ်ဒိၣ်ပာ်စု, ကြၢးလၢအကဘၣ်နီၤဖးတၢ်မ့ၢ်တၢ်တီအဆၢတီတီလိၤလိၤ, ပဒိၣ်ပပှၢ်သ့ၣ်တဖၣ်န့ၣ် မၤတၢ်မ့ၢ်တဘၣ်ဘၣ်န့ၣ် သရၣ်ဒိၣ်ပာ်စုသ့ၣ်တဖၣ်န့ၣ် အကဲယွၤပှၤဒီဖိ, ဒီးကဘၣ်တဲဝဲ, တတဲဝဲပျ့ၤဘၣ်န့ၣ် ပိာ်ထွဲဒၣ် ပဒိၣ်ပပှၢ်ခိၣ်နၢ်သ့ၣ်တဖၣ်အခံ, ပိာ်ထွဲဒၣ်ပဒိၣ်ပပှၢ်ခိၣ်နၢ်ခံ, ပှၤလၢပိာ်ထွဲသရၣ်န့ၣ် ပဒိၣ်ပပှၢ်ခိၣ်နၢ်ခံသ့ၣ်တဖၣ်န့ၣ် ယကတဲပျါသု, တၢန့ၣ် သရၣ်ဒိၣ်နံၣ်သီ, ခံန့ၣ် သရၣ်ဒိၣ်တံတူ, သၢန့ၣ် သရၣ်ဒိၣ်လံဒၢၣ်ထူ, လွံၢ်န့ၣ် သရၣ်ဒိၣ်န့ၢ်သါ, ယဲၢ်န့ၣ် သရၣ်ဒိၣ်ထူကဘျၣ်, ဃုန့ၣ် သရၣ်စ့လၢၢ်, နွံန့ၣ် သရၣ်ဒိၣ်ဆၣ်ကပီၤ နဲၣ်ရွဲၣ်သဃဲ, ဃိးန့ၣ် သရၣ်မုၣ်ဖီၡံဒီအဝါ, ခွံန့ၣ် သရၣ်ကၠးသ့, အဝဲန့ၣ်, ပှၤတကျါန့ၣ်န့ၣ် မ့ၢ်လၢအတနၢ်ပၢၢ်ဝဲဒၣ်နီၢ်ခိတၢ်ဖံးတၢ်မၤလၢ KCI တၢ်ဖံးတၢ်မၤ, တနၢ်ပၢၢ်ဝဲဘၣ်အဃိန့ၣ်ဒီး ပိာ်ထွဲဒၣ်ကီၢ်ရ့ၣ်ခိၣ်နၢ်အခံန့ၣ်လီၤ. ကီၢ်ရ့ၣ်ခိၣ်နၢ်အကျါန့ၣ် အမၤမတၤတဂၤတၢ်မၤလဲၣ်. အတမၤလၢအပှၤကလုာ်တၢ်မၤလၢၤဘၣ်. အမၤဝဲဒၣ် NCA တၢ်မၤ, ပှၤတဲလၢသုးက့ယဲၢ်န့ၣ် တမၤ NCA တၢ်မၤမ့ၢ် နတဂၤနၢ်တဂၤလဲၣ်. အိၣ်ထူးအိၣ်လွဲလၢမဲာ်ဝ့ၤန့ၣ်လၢာ်ကၠီလံ. ပနီၢ်ဘၣ် နနီၢ်ဘၣ်, သုးခိၣ်ဆံးလံၤတဲဝဲ, ပှၤလၢအတမၤ NCA ဘၣ်န့ၣ် အိၣ်ပှဲၤဂၤလဲၣ် တဲပျါပှၤက့ၤမး, ပကပိာ်ခံမး, ရှဲလံ, ဟီၣ်ခိၣ်ဒီဖျၢၣ်, သုးက့ကိးဘ့ၣ်ဒဲးန့ၣ် မၤ NCA လီၤ တမ့ၢ်ယၤ, ထံဖိကီၢ်ဖိလၢသုးက့ယဲၢ်, နၢ်ပၢၢ်ဆိတၢ်ဂ့ၢ်ကျါန့ၣ်, နၢ်ပၢၢ်ဆိတၢ်ဂ့ၢ်ကျါန့ၣ်, ယတဲဒၣ်ဒီးသုနၢ်ပၢၢ်မ့ၢ်တရှဲဘၣ်န့ၣ်, ဒီးကနၣ်အီၤကယီကယီ, ဘျီန့ၣ်န့ၣ် အဲၣ်မုၢ်ကပီၤန့ၣ် ဟးစံယိၤပှၤကညီ, သရၣ်မုၣ်ဖီၡံဟးစံယိၤပှၤကညီ, သရၣ်ကၠးသ့ဟးစံယိၤပှၤကညီ, သရၣ်ဆၣ်ကပီၤဟးစံယိၤပှၤကညီ, ဘျီန့ၣ်ဟးမၤလီၤမုၢ်လီၤဖးတၢ်လၢသုးက့ယဲၢ်ပူၤန့ၣ်, တၢ်အိၣ်ဖှိၣ်လၢကီၢ်မုၢ်တြီၤပူၤန့ၣ် အိၣ် 48 ဖုန့ၣ် လီၤမုၢ်လီၤဖး, ဘျီကဲထီၣ်တၢ်ကီတၢ်ခဲ, ကဝီၤဃုဘ့ၣ်န့ၣ်လီၤဖး ကဲထီၣ်တၢ်ကီတၢ်ခဲ, တၢန့ၣ် ကဝီၤန့ၣ်လီၤဖး, ခံန့ၣ် တၢ်အိၣ်ဖှိၣ်န့ၣ်လီၤဖး, သၢန့ၣ် နီၢ်ဒီမါဝၤလီၤဖးခဲအံၤန့ၣ် လၢသုးက့ယဲၢ်န့ၣ် တၢ်ဂ့ၢ်ကီဖးဒိၣ်နီၤ, ဟီၣ်ခိၣ်ဒီဖျၢၣ်ဆိကမိၣ်တၢ်ဂ့ၢ်ဝဲအံၤ လၢသုးက့ယဲၢ်တၢ်အိၣ်သးန့ၣ်, လၢ 1994 န့ၣ် ပယီၤန့ၣ်မၤပှၤလၢ သီခါဒီးခရံာ်ဖိ တၢ်လီၤဖးအိၣ်ထီၣ်လံ တုၤလၢခဲန့ၣ် ပှၤဖံးစံးတန့ၢ်နီတဂၤဘၣ်. ခဲခဲန့ၣ်လၢသုးက့ယဲၢ်ခိၣ်နၢ် ကီၢ်ရ့ၣ်ခိၣ်နၢ်သ့ၣ်တဖၣ်န့ၣ် ဒီးပဖုဘီန့ၣ် မ့ၢ်ဝဲဒၣ် သုးရိၣ်မဲခိၣ်ကျၢၢ်ခံန့ၣ် က့ၤအိၣ်ဖဲန့ၣ်, တၢ်ဂ့ၢ်တၢ်ကျိၤန့ၣ်ကဲထီၣ်လၢ 2015 လံ. တုၤလၢခံကထိခဲအံၤန့ၣ် 23 ခဲအံၤန့ၣ် တၢ်ဂ့ၢ်တၢ်ကျိၤန့ၣ် နဆိကမိၣ်ကွၢ် ကဲထီၣ်ဒၣ်ကဘုၣ် ကဘုၣ် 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 ဒိၣ်ထီၣ် ဒိၣ်ထီၣ် ဒိၣ်ထီၣ်န့ၣ် တၢ်လီၤမုၢ်လီၤဖးသ့ၣ်တဖၣ်န့ၣ် အါထီၣ်အါထီၣ်အါထီၣ်န့ၣ် မ့ၢ်ပခိၣ်ပနၢ်ကျါန့ၣ် မ့ၢ်တထံၣ်ဝဲဘၣ်ဃီဧါ, ပနၢ်တပၢၢ်ယံၤဘၣ်, တၢ်ဂ့ၢ်တၢ်ကျိၤဝဲန့ၣ်. အဃိန့ၣ် လၢတၢ်ဂ့ၢ်အဃိန့ၣ် ခဲန့ၣ် တၢ်အိၣ်ဖှိၣ်န့ၣ်အိၣ်ဝဲဒၣ် 48 ဖုလီၤဖး, ကဝီၤအိၣ်ဝဲဒၣ်ဃုဘ့ၣ်လီၤဖး, တုၤဒၣ်လဲာ်လၢကဝီၤန့ၣ်လီၤဖး, တၢ်အိၣ်ဖှိၣ်န့ၣ်လီၤဖး, နီၢ်ဒီမါဝၤလီၤဖး, နီၢ်ဒီမါဝၤတနီၤန့ၣ် အဲၣ်ဒိးအိၣ်လၢမုၢ်တြီၢ်, အဝၤန့ၣ် ကဲသုးဟီန့ၣ် ကဲသုးခိၣ်န့ၣ်အိၣ်လၢမုၢ်တြီၢ်, နီၢ်ဒီမါဝၤန့ၣ် အ့ၣ်လိာ်ဟးလီၤဖးလံ. ဝံၤလီၤန့ၣ် လၢသုးခိၣ်လၢခရံာ်ဖိကဒဲကဒဲသုးခိၣ်န့ၣ် သုးခိၣ်တနီၤနီၤန့ၣ် ပှၤဖီၣ်တၢ်စုကဝဲၤလီၤ. အိၣ်လၢမုၢ်တြီၢ်တနီၤ လၢမုၢ်တြီၢ်တနီၤ, နထံၣ်ဧါ. တၢ်ဂ့ၢ်တၢ်ကျိၤကျါန့ၣ် ကီၢ်ရ့ၣ်ခိၣ်နၢ်ကျါန့ၣ် မ့ၢ်တဆိကမိၣ်ဝဲထံထံန့ၣ် သုးကဒဲကဒဲန့ၣ် ခိၣ်နၢ်ကဒဲကဒဲန့ၣ် ကွၢ်လီၤသးမ့ၢ်တမုာ်န့ၣ် တၢ်ဂ့ၢ်တၢ်ကျိၤကျါန့ၣ် မ့ၢ်တဘှါဆဲးဝဲလၢအဆိအချ့ဘၣ်န့ၣ် တၢ်ဒုးတၢ်ယၤ တၢ်အ့ၣ်လိာ်ဆိးက့ တၢ်သံတၢ်ပှၢ်န့ၣ် ကအိၣ်ထီၣ်န့ၣ် ဃါပနၢ်လီၤ. မ့ၢ်နၢ်နကိးကွၢ်, ယတၢ်နၢ်ပၢၢ်မ့ၢ်တဆိကမး, ယတၢ်နၢ်ပၢၢ် မ့ၢ်တကမၣ်ဘၣ်န့ၣ် နဆိကမိၣ်ကွၢ်, ယတဲဃာ်ခဲအံၤလီၤနီၤ, ကနၣ်မ့ၢ်ထံၣ်တၢ်ဂ့ၢ်ကျါန့ၣ်, ခဲန့ၣ် ခိၣ်နၢ်ဝဲဒၣ် သုးမုၢ်သံၣ်ဘိ ဒီးခိၣ်ဒီးနၢ်, ခိၣ်နၢ်ကဒဲကဒဲန့ၣ် အ့ၣ်လိာ်သးခဲန့ၣ်, သုးဖိကဒဲကဒဲန့ၣ် အ့ၣ်လိာ်သးခဲန့ၣ် လၢသုးက့ယဲၢ်န့ၣ် တၢ်လီၤမုၢ်လီၤဖးန့ၣ် အိၣ်ဒီဒူၣ်ဒီထၢလီၤ. တၢ်ဂ့ၢ်ကျါန့ၣ်န့ၣ် အိၣ်ဒီဒူၣ်ဒီထၢလီၤ, လီၤဖးဒီဒူၣ်လီၤခဲအံၤန့ၣ်, သုးက့ယဲၢ်န့ၣ် ပှၤထံၣ်လၢဒ်အံၤဒ်နုၤဒ်အံၤဒ်နုၤလီၤ. ခဲန့ၣ် နီၢ်ဒီမါဝၤန့ၣ်လီၤဖးက့ၤ, တၢ်အိၣ်ဖှိၣ်န့ၣ်လီၤဖးက့ၤ, ကဝီၤန့ၣ်လီၤဖးက့ၤ, သုဆိကမိၣ်ဝဲတၢ်ဂ့ၢ်ကျါန့ၣ် လီၤပျံၤလီၤဖုးတဆံဘၣ်. ပခိၣ်ပနၢ်ကျါန့ၣ် တရဲၣ်ကျဲၤတၢ်နီတမံၤဘၣ်, ကီၢ်ရ့ၣ်ခိၣ်နၢ်ခဲန့ၣ်, မ့ၢ်သ့မ့ၢ်ဘၣ်န့ၣ် ဆီၣ်ထွဲဒီးသရၣ်သ့ၣ်တဖၣ်အခံ, လၢသရၣ်လၢယယၢၤထီၣ်မုၢ်ကၢၢ်န့ၣ်, သရၣ်ဒိၣ်လံဒၢၣ်ထူန့ၣ်, သရၣ်ဒိၣ်လံဒၢၣ်ထူန့ၣ် တဲဝဲဒ်လဲၣ်, လံဒၢၣ်ထူန့ၣ် ကဲ သုအိၣ်ဘူးလၢဖုဘီဒီး သုတမၤဖုဘီတၢ်မၤ, သုမၤလၢမ့ၢ်အီၤလဲတၢ်မၤ, အတဲဒီးသရၣ်ဒိၣ်လၢအဝဲတဖုန့ၣ်, လၢမုၢ်တြီၢ်တဖုန့ၣ်, မုၢ်တြီၢ်နီၤ ကနၣ်မ့ၢ်ထံနီၤ, မုၢ်တြီၢ်တဖုန့ၣ် တဲဒၣ်သရၣ်ဒိၣ်လၢမုၢ်တြီၢ်တဖုန့ၣ်, သုအိၣ်ဘူးလၢဖုဘီဒီး သုတမၤဖုဘီတၢ်မၤဒီး သုလဲၤမၤလၢမ့ၢ်အီၤလဲတၢ်မၤ, ပှၤလၢအမၤမ့ၢ်အီၤလဲတၢ်မၤကျါန့ၣ် တဲဝဲဒၣ်, မ့ၢ်အီၤလဲဟ့ၣ်အီၤ စ့ယဲၢ်ကလီၢ်, ဒီး phone တဖျၢၣ် တဲဝဲဒၣ်, နထံၣ်ဧါ. ခဲန့ၣ်တၢ်တထီၣ်တလီၢ်တကျါန့ၣ် ယံာ်ယံာ်န့ၣ် တၢ်မၤသံမၤဝီန့ၣ် ကဟဲအိၣ်ထီၣ်လီၤ. ပဒိၣ်ပပှၢ်လၢသုးက့ယဲၢ် ကီၢ်ရ့ၣ်ခိၣ်နၢ်လၢသုးက့ယဲၢ်ကျါန့ၣ် မ့ၢ်တကျဲၤဘၣ်န့ၣ် နကကွၢ်, ဆူမဲာ်ညါန့ၣ် ဃါမနၤန့ၣ် ထံဖိကမၤသံလိာ်သး, သုးမုၢ်သံၣ်ဘိကမၤသံလိာ်သး, သရၣ်ဒိၣ်ကျါန့ၣ် ကမၤသံလိာ်သး, သုဆိကမိၣ်ကွၢ်, ဟီၣ်ခိၣ်ဒီဖျၢၣ် ဃ့ထုကဖၣ်လၢသုးက့ယဲၢ်အဂီၢ်နီၤ, ခဲန့ၣ်တၢ်ဂ့ၢ်တၢ်ကျိၤန့ၣ်တကဘုၣ်ဘၣ်, ဒုၣ်ဒါန့ၣ်မၤပှၤလၢ ခရံာ်ဖိဒီးသီခါန့ၣ် မၤလံ, ခဲန့ၣ်မၤလၢခရံာ်ဖိကဒဲကဒဲ, ခရံာ်ဖိခိၣ်နၢ် သရၣ်ဒိၣ်ပာ်စုတနီၤ, ခရံာ်ဖိခိၣ်နၢ် နီၢ်ခိနီၢ်ခီ ပဒိၣ်ပပှၢ်တနီၤ, ကနၣ်မ့ၢ်ထံလီၤ တၢ်ဂ့ၢ်ကျါန့ၣ် ယတဲသုန့ၣ်, ကနၣ်မ့ၢ်ထံ, ဖဲန့ၣ်ဆၢကတီၢ်န့ၣ် လံာ်စီဆှံကၠိန့ၣ်အိၣ်တသ့ဘၣ်. ခဲန့ၣ်သရၣ်မုၣ်ဖီၣ်ဆံန့ၣ်က့ၤအိးထီၣ်လံာ်စီဆှံကၠိလၢဖၣ်ပူၣ်, ခိၣ်ဝ့ၡၢၣ်နာ်က့တသ့မၤပျူၤအီၤဘၣ်. သုးက့ယဲၢ်ဖိလံၤ မိၢ်ပၢ်ခဲလၢာ်ခဲဆ့, သ့ၣ်ညါတၢ်မ့ၢ်တၢ်တီ, မံပှဲၤန့ၢ်ဘၣ်လံ, ဂဲၤဆၢထၢၣ်ပှံၤခိၣ်လုၢ်ထံ, နဝဲ, ကၠိဝဲန့ၣ်တယၤတဂ့ၤဘၣ်, သရၣ်မုၣ်ဖီၣ်ဆံက့ၤအိးထီၣ်ကၠိလၢဖၣ်ပူၣ်ခဲန့ၣ်တယၤတဂ့ၤဘၣ်. ကၠိန့ၣ်တအိးထီၣ်ဘၣ် တၢ်ဒုးတၢ်ယၤဆၢကတီၢ်, ခိၣ်ဝ့ၡၢၣ်ဒီးတသ့မၤပျူၤအီၤဘၣ်. သုးဖိလံၤမ့ၢ်ဖျိလံာ်စီဆှံကၠိန့ၣ်တယၤတဂ့ၤဘၣ်. သုးကဲမိၢ်ကဲပၢ်န့ၣ် ဆၢတဲာ်တၢ်မ့ၢ်လီၤတံၢ်လီၤဆဲး, ဒီးကွၢ်တၢ်မ့ၢ်ဝးဝး, ဆိကမိၣ်တၢ်မ့ၢ်ထီၣ်ဘၣ်. ယတဲသု, ကနၣ်အီၤမ့ၢ်ထံ တၢ်ဂ့ၢ်ဝဲန့ၣ်တခါ, ဝံၤဘျီန့ၣ်, လၢအပူၤကွံာ်န့ၣ် ကီၢ်ဆၣ်ခိၣ်နီၤ, လၢအဝဲန့ၣ်ဝဲအမ့ၢ်ဝဲဒၣ်ဘုသိၣ်ကီၢ်ဆၣ်ခိၣ်န့ၣ်, အဝဲန့ၣ်လဲၤအိၣ်ဖှိၣ်လၢဖီတၢ်ဘၣ်ဒီးတိညိန့ၣ်, အတဲဝဲဒၣ်ထံဖိကီၢ်ဖိဒ်လဲၣ်, သုကဘၣ်ကလဲၤက့ၤလၢမုၢ်တြီၢ်လီၤ တဲဝဲဒၣ်. သုမ့ၢ်တလဲၤလၢမုၢ်တြီၢ်ဘၣ်န့ၣ်, ပတီၣ်ထီၣ်တၢ်လၢ ပတီၣ်ထီၣ်တၢ်ဖံးတၢ်မၤ project န့ၣ်, အဝဲတဘၣ်လီၢ်ဘၣ်စးဘၣ် တဟဲလီၤဘၣ်, ပဘၣ်လဲၤမံတဖျၢၣ်ဃီလီၤ. အဝဲန့ၣ်မ့ၢ်ဒၣ် cancel တၢ်မၤလီၤနီၤ. သုးက့ယဲၢ်ထံဖိကီၢ်ဖိကနၣ်အီၤမ့ၢ်ထံနီၤ, ပှၤတီၣ်တဲာ်ဖးသု, တၢ်ဂ့ၢ်တၢ်ကျိၤဝဲန့ၣ် သုတသ့ၣ်ညါဘၣ်. အဝဲန့ၣ်တခါ, အဝဲန့ၣ်ကီၢ်ဆၣ်ခိၣ်ဝဲန့ၣ်န့ၣ် လဲၤတဲတၢ်ဂ့ၢ်တၢ်ကျိၤန့ၣ် ပှၤမၤနီၣ်မၤဃါခဲလၢာ်လီၤ. တဲဒၣ် သုမ့ၢ်တလဲၤလၢမုၢ်တြီၢ်ဘၣ်န့ၣ် အဝဲန့ၣ်ပတီၢ်တၢ်တန့ၢ်ဘၣ်, မံၤန့ၣ်ကဘၣ်အိၣ်တဖျၢၣ်ဃီလီၤ. ဘၣ်ဆၣ်နာ်က့န့ၣ် တဲဝဲလၢ 94 95 န့ၣ် ပမၤသံဘူးသီခါဝံၤလံ တဲဒၣ်, တၢ်အိၣ်ဖှိၣ်သရၣ်န့ၣ် ပမၤသံတဂ့ၤယၤ တဲဝဲဒၣ် သရၣ်ဒိၣ်ပာ်စုန့ၣ်, အဝဲသ့ၣ်တဲဝဲယဲန့ၣ်, အဝဲတၢတခါနီၤ, အဝဲတၢ်ပရူၢ်ဘုၣ်ဘုၣ်ဒီဒူၣ်လၢသုးက့ယဲၢ်ခဲအံၤန့ၣ်, ဝံၤဘျီန့ၣ် ဖဲအပူၤကွံာ်တနွံန့ၣ် သရၣ်ဒိၣ်နံၣ်သီအမါ လၢအမ့ၢ်ဝဲဒၣ်သရၣ်မုၣ်ဘုမုၣ်ဖီ, အဝဲကဲသရၣ်ဒိၣ်အမါ, ဘၣ်ဆၣ်နာ်က့န့ၣ် လၢသုးက့ယဲၢ်န့ၣ် ပှၤပာ်လီၤလၢ တၢ်မုာ်တၢ်ခုၣ်ဖီကရၢၢ်အနဲၣ်ရွဲၣ်နီၤ, တၢ်မုာ်တၢ်ခုၣ်ဖီကရၢၢ်အနဲၣ်ရွဲၣ်, တၢ်မုာ်တၢ်ခုၣ်ဖီကရၢၢ် လၢပှၤတ့ထီၣ်ဝဲလၢသုးက့ယဲၢ်န့ၣ် ဖဲလါမုၢ်စ့ကဲဝဲဒၣ်ကီၢ်ရ့ၣ်ခိၣ်ဆၢကတီၢ်တ့ထီၣ်ဝဲ, ဘျီလၢတၢ်မုာ်တၢ်ခုၣ်မ့ၢ်အိၣ်န့ၣ် ပယီၤတဟဲလၢၤဘၣ်, လၢခ့စဲတၢ်ဖံးတၢ်မၤ, မၤသကိးဒီးပယီၤလၢန့ၣ်ပံၤဒီး စ့ပှၤတၢ်ဖံးတၢ်မၤ, တၢ်တကျါန့ၣ်န့ၣ်, ထဲန့ၣ်ဘျီဃီန့ၣ် ဖဲအပူၤကွံာ်တနွံန့ၣ် သရၣ်ဒိၣ်နံၣ်သီအမါ လၢအမ့ၢ်ဝဲဒၣ်သရၣ်မုၣ်ဘုမုၣ်ဖီန့ၣ် လဲၤဝဲဒၣ်လၢလၢၢ်ဝါခိၣ်ဒၢး ပက့ၤမဲာ်ဝါလၢလၢၢ်ဝါခိၣ်ဒၢးဘၣ်န့ၣ် အလဲၤတဲဝဲဒၣ်တၢ်အိၣ်ဖှိၣ်ဖိလံၤဒ်လဲၣ် တဲဝဲဒၣ်, သုမ့ၢ်တလဲၤလၢမုၢ်တြီၢ်ဘၣ်န့ၣ် အဝဲန့ၣ်တသ့ဘၣ်. သုတၢ်အိၣ်ဖှိၣ်သရၣ်မ့ၢ်တလဲၤလၢမုၢ်တြီၢ်ဘၣ်န့ၣ် သုကဘၣ်ထုးထီၣ်ဝဲလၢတၢ်အိၣ်ဖှိၣ်သရၣ်လီၤ. ပှၤတကျါန့ၣ် ဟးလီၤစံယိၤဝဲ ဟးတဲပျံၤထဲပှ့ၤထံဖိကီၢ်ဖိ, ဟးဆ့ဆီဝဲအမျိုးမျိုးလီၤ. တၢ်ဂ့ၢ်တၢ်ကျိၤလၢန့ၣ် ကဲထီၣ်တၢ်ကီတၢ်ခဲတၢ်လီၤမုၢ်လီၤဖးဒီဒူၣ်လၢသုးက့ယဲၢ်ခဲအံၤန့ၣ် တဲနၤ, လၢနီၢ်သးဒီးနီၢ်ခိတၢ်ဖံးတၢ်မၤန့ၣ် တကးဘၣ်နီၤ, သရၣ်ကၢ်သ့ လၢဆီၣ်ပှဲၤဒၢး လၢညါပဲာ်ပၢခိၣ်န့ၣ်နီၤ, သရၣ်ကၢ်သ့န့ၣ် အဝဲန့ၣ်ဘၣ်လၢပပၢ်အယွဲၢ်မး သးပှၢ်လံ ဖျိလံာ်စီဆှံကၠိ, ကအိၣ်လၢ 70 ဘျဲၣ်ဘျဲၣ်ဧါဒ်ပှၤန့ၣ်, ဖဲန့ၣ်န့ၣ် ညါပဲာ်ပၢခိၣ်အတၢ်အိၣ်ဖှိၣ်သရၣ်န့ၣ် အဝဲဒၣ် ကွၢ်ဝဲဒၣ်တၢ်အိၣ်ဖှိၣ်ဖဲန့ၣ်, ဒီးအဝဲဒၣ်တလဲၤလၢမုၢ်တြီၢ် တပိာ်မုၢ်တြီၢ်ခံဘၣ်အဃိန့ၣ်, သရၣ်ကၢ်သ့ ဒီးအတကိးတဂၤန့ၣ် ထုးထီၣ်ကွံာ်လၢတၢ်အိၣ်ဖှိၣ်သရၣ်လီၤ. လဲၤတွံလီၤ. ယတဲခဲအံၤန့ၣ် မ့ၢ်တနာ်ဘၣ်န့ၣ် ကီၢ်ရ့ၣ်ခိၣ်နၢ် အိၣ်ဒီးအဃိထံ, လဲၤသံကွၢ်က့ၤတၢ်ဂ့ၢ်တၢ်ကျိၤကျါန့ၣ်ခဲလၢာ်, လၢတၢ်မၤသးခဲလၢာ်, သုအိၣ်ဒီးဃိထံဘၢကွီၢ်, မၤမ့ၢ်ကနၤ အဝဲန့ၣ် လီၤတံၢ်လီၤ ယတဲတၢ်ကျါန့ၣ် တမ့ၢ်ယတဲနါကၠိတၢ်ဘၣ်. အန့ၣ်သရၣ်လၢညါပဲာ်ပၢခိၣ်တၢ်အိၣ်ဖှိၣ်သရၣ်န့ၣ် ပှၤထုးအီၤလံခဲအံၤန့ၣ်, ဘျီအဝဲတဲဝဲမၤကလီၤ သရၣ်, ဒီးပှၤတဲပတလဲၤလၢမုၢ်တြီၢ် ပတပိာ် အန့ၣ်ကီၢ်သူလ့ၤပဒိၣ်ပှၤခိၣ်နၢ်ခံဒီး, အဃိန့ၣ်န့ၣ် အဝဲပှၤထုးထီၣ်ပှၤလၢတၢ်အိၣ်ဖှိၣ်သရၣ်ဒီး မၤဘၣ်ဘၣ်ယတဲနၤ, ပှၤမ့ၢ်ထုးထီၣ်နၤဒီးဟးထီၣ်ယဲယတဲအီၤ, အဝဲဟဲတဲတၢ်ဒီးယၤမး, အဝဲန့ၣ်တခါနီၤ, ဒီးထါဘၣ်ဒီး ပမ့ၢ်လဲၤလၢမုၢ်တြီၢ်ဂ့ၤ မုၢ်တြီၢ်ဂ့ၤန့ၣ် တမ့ၢ်တၢ်ဂ့ၢ်ကီဘၣ်. အမ့ၢ်လဲၤက့ၤဒၣ်လၢမံၤထူလံ, မံၤထူလံန့ၣ်မုၢ်တြီၢ်လီၤ. မ့ၢ်လဲၤက့ၤဝဲန့ၣ် သုတဘၣ်ဟးယူၤဆူၣ်ထံဖိကီၢ်ဖိတၢ်အိၣ်ဖှိၣ်ဖိတဂ့ၤ, ကီၢ်ရ့ၣ်ခိၣ်နၢ်ကျါန့ၣ် ဒီးသရၣ်ဒိၣ်ပာ်စုကျါန့ၣ် ဟးယူၤဆူၣ်ထံဖိကီၢ်ဖိ တဲပျံၤထဲဖုဝဲ, ဟးဆ့ဆီဝဲလၢလၢန့ၣ် ထံဖိကီၢ်ဖိန့ၣ် ယီၤမးမးလၢကၠီလံတသုးက့ယဲၢ်ခဲန့ၣ် ထံဖိကီၢ်ဖိကျါန့ၣ် မ့ၢ်ပဘၣ်လဲၤလၢမုၢ်တြီၢ်ဧါ ပကဘၣ်အိၣ်လၢမုၢ်တြီၢ်ဧါအဃိန့ၣ် နာ်က့ယတၢ်လၢတဘၣ်ယီၢ်တဂ့ၤနီၤ. ဒီးတဲဝဲဒၣ်ပဒိၣ်ပပှၢ်ပပာ်လီၤဒီး ပတဲဒၣ်ဒီးကြၢးနၢ်ပၢၢ်ပှၤ, ကြၢးစံၣ်ညီၣ်န့ၢ်ပတၢ်, ပမ့ၢ်ကွၢ်ထံထံန့ၣ် တၢ်လၢကီၢ်သူလ့ၤန့ၣ် အသုးမုၢ်ဒိၣ်အိၣ်လံ. ခဲအံၤန့ၣ် မိၢ်ပၢ်ဒီပုၢ်ဒီဝဲၢ်လၢဟီၣ်ခိၣ်ဒီဖျၢၣ် ယကတဲသု, တၢ်လၢကီၢ်သူလ့ၤန့ၣ် အပဒိၣ်တအိၣ်ဘၣ်. ယကတဲသု သုးက့ယဲၢ်ဖိလံၤခဲလၢာ်ခဲဆ့, နမုၢ်တြီၢ်ကီၢ်ရ့ၣ်ခိၣ်နၢ်ကျါန့ၣ် အတမ့ၢ်သုပဒိၣ်ဘၣ်. အတမ့ၢ်သုပပှၢ်ဘၣ်. မ့မ့ၢ်ပဒိၣ်ပပှၢ်န့ၣ် သုတဲလီၤန့ၣ် ကဘၣ်ကနၣ်သု, အကဘၣ်ရဲၣ်ကျဲၤန့ၢ်သုတၢ်. လၢ 2015 တုၤလၢခဲလံန့ၣ် တရဲၣ်ကျဲၤတၢ်နီတမံၤဘၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အါထီၣ်အါထီၣ်အါထီၣ်. မ့ၢ်တနာ်န့ၣ် ခဲကီးန့ၣ် ကတုၤလၢတၢ်သံတၢ်ပှၢ် တၢ်လီၤမုၢ်လီၤဖး. အဃိန့ၣ် နယတဲပှဲၤန့ၣ်သုနၢ်ပၢၢ်လီၤ ယဆိကမိၣ်န့ၣ် သုးက့ယဲၢ်အဂ့ၢ်အကျိၤ, နလၢခံန့ၣ်အိၣ်ဒံး, အနီၣ်ဂံၢ်တၢ နီၣ်ဂံၢ်ခံကဟဲဒံး, လၢတၢ်ဂ့ၢ်တၢ်ကျိၤဒ်န့ၣ်သ့ၣ်တဖၣ်န့ၣ် ခဲခဲန့ၣ် ဟီၣ်ခိၣ်ဒီဖျၢၣ် ကနၣ်ကွၢ် သုးက့ယဲၢ်တၢ်အိၣ်သး, ကီၢ်ရ့ၣ်ခိၣ်နၢ်သ့ၣ်တဖၣ်တၢ်အိၣ်သး သုဆိကမိၣ်ကွၢ်, မ့မ့ၢ်အဲၣ်ကမုာ်ပှၤန့ၣ် ပထုးထီၣ်လၢကီၢ်မုၢ်တြီၢ်နဲၣ်ရွဲၣ်လံ ခဲန့ၣ်က့ၤအိၣ်လၢဝ့ၢ်တကူၣ်လံ, ခဲန့ၣ်အိၣ်ဒ်လၢသရၣ်မုၣ်ဖီၡံ သရၣ်မုၣ် သရၣ်ဆၣ်ကပီၤ, အဝဲသ့ၣ်မ့ၢ်လဲၤလၢမုၢ်တြီၢ်ဟီန့ၣ် ပကဘၣ်ထုးထီၣ်ဝဲလၢမုၢ်တြီၢ်လီၤ, ပကဘၣ်ထုးထီၣ်ဝံၤအီၤလီၤ, ဒ်လဲၣ်ဒ်လဲၣ်န့ၣ် ပကဘၣ်ထုးထီၣ်ဝံၤအီၤလီၤ. အဃိန့ၣ် အဝဲလဲၤလၢမုၢ်တြီၢ်, ဘၣ်ဆၣ်နာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဆၢမုၢ်လၢ်လၢပသု မ့ၢ်ပာ်လီၤသးလၢအမ့ၢ်ဝဲဒၣ်ထံဖိကီၢ်ဖိပဒိၣ်, မ့ၢ်ပာ်လီၤသးလၢအမ့ၢ်ဝဲဒၣ်ထံဖိကီၢ်ဖိပပှၢ်န့ၣ်, ယဆၢမုၢ်လၢ်သုးက့ယဲၢ်ကီၢ်ရ့ၣ်ခိၣ်နၢ်သ့ၣ်တဖၣ်န့ၣ် ကရဲၣ်ကျဲၤက့ၤတၢ်ဂ့ၢ်တၢ်ကျိၤလၢအဆိအချ့, မ့တမ့ၢ်န့ၣ် တၢ်ဂ့ၢ်တၢ်ကျိၤန့ၣ် ကအါထီၣ်ဂီၢ်ထီၣ်ဆူမဲာ်ညါကွ့ၢ်ကွ့ၢ်လီၤ. မၤက့ၤကွၢ်န့ၣ် ပဖီၣ်တန့ၢ်လၢၤဘၣ် တဝါလၢၤဘၣ်. လၢ 24 25 န့ၣ် သီခါဒီးခရံာ်ဖိ, ခဲခဲအံၤန့ၣ် ခရံာ်ဖိဒီးခရံာ်ဖိန့ၣ် သုဆိကမိၣ်ကွၢ် လၢ 2015 လံ တုၤလၢခဲအံၤန့ၣ် ပှၤတဘှါရှဲနီတဘျီနီတခါဘၣ်. တၢ်ဂ့ၢ်တၢ်ကျိၤ ဝံၤဘျီန့ၣ် လၢအပူၤကွံာ်န့ၣ် လၢလွဲၢ်ကီၢ်န့ၣ် တၢ်အိၣ်သးမၤသး RC ဒီးခရံာ်ဖိမၤသံလိာ်သး ဘၣ်တဘၣ်ဒီး ပှၤတနီၤကသ့ၣ်ညါဝဲ, ပှၤတနီၤဒီးကသ့ၣ်ညါဝဲ, ယတဲသုပှဲၤန့ၣ်လီၤ. သုးက့ယဲၢ်တကးဘၣ် ကီၢ်သူလ့ၤဒီတဘ့ၣ် မံပှဲၤန့ၢ်ဘၣ်လံထံဖိကီၢ်ဖိ, ဝဲပဟဲအိၣ်လၢကီၢ်ချၢန့ၣ် ပအိၣ်လၢအကလါလီၤ. သုဝဲသုအိၣ်လၢကီၢ်ပူၤန့ၣ်လၢအကကွဲၢ်လီၤ. မံပှဲၤန့ၢ်ဘၣ်လံ ဂဲၤဆၢထၢၣ်ပှံခိၣ်လုၢ်ထံ, နဝဲ တဘၣ်မံလၢၤတဂ့ၤ. ဒီးပအိၣ်လၢကီၢ်ချၢန့ၣ် ပှၤတဲလီၤပှၤ, ပှၤတကျါဒၣ်ပှၤပျုၢ်ဒီးကဲထွံၣ်ဒီး မီၤကၠိလီၤတၢ်တဂၤတဂၤတဂၤ, ဒီးသုကွၢ်လၢသုကတဲယၤလီၤ, မ့ၢ်ထွံၣ်ဧါမ့ၢ်ထီဧါဒီး မီၤကၠိလီၤတၢ် တမီၤကၠိလီၤတၢ်ဒ်နၤတပၢၢ်လၢၤဘၣ်နီၤ. ဒီးထံဖိကီၢ်ဖိန့ၣ် တၢ်ဆၢကတီၢ်ခဲန့ၣ် တၢ်ဆၢကတီၢ်လဲၤထီၣ်လဲၤထီ, ခဲန့ၣ် KRC မ့ၢ်ဂ့ၤ, ကွဲကလုာ်မ့ၢ်ဂ့ၤ, အဆၢထီၣ်တၢ်ကစီၣ်န့ၣ် ယဆိကမိၣ်န့ၣ် တမ့ၢ်တတီဘၣ် တၢ်ကစီၣ်ကျါန့ၣ်. ထံဖိကီၢ်ဖိန့ၣ် ယဲယဆွေမျိုးန့ၣ် ယတဲနၤ, စးထီၣ်လၢသးသွံဒီးဝ့ၢ်နီၣ်ဒီးလီၤတုၤလၢ အဝဲ ထိၣ်ညၣ်ဒီးတိသ့ၣ်ဒီး အံၤန့ၣ်ယပၢ်အမျိုး, စးထီၣ်လၢဃိာ်က့ၣ်ပီၣ်ကၤက့ၤတုၤလၢပာ်ဟဲန့ၣ် ယပၢ်ယမိၢ်အမျိုး, အအိၣ်ဒီးဖိကိးဂၤဒဲး, ကနၣ်တၢ်ကိးဂၤဒဲး ခိၣ်နၢ်မၤဘၣ်တဘၣ်န့ၣ် အဝဲဆၢတၢ်ကစီၣ်လၢကီၢ်ချၢန့ၣ် ဖြဲး ဖြဲး ဖြဲးလီၤ. အဃိန့ၣ် တၢ်ဂ့ၢ်ဝဲန့ၣ်, အဃိန့ၣ် ဒ်န့ၣ်န့ၣ် သုဆိကမိၣ်ဧါ, သုမၤတၢ်ဖဲလဲၣ်ခါန့ၣ် တဘၢၣ်နီတခါဘၣ်. အဃိန့ၣ် တဘၢၣ်နီတခါဘၣ်. အဃိန့ၣ် ကွၢ်ဆိကမိၣ်ထံလီၤက့ၤသုတၢ်ဖံးတၢ်မၤအကျိၤအကျဲ, သရၣ်ဒိၣ်လၢအပိာ်ကမၣ်ဝဲဒၣ်ပှၤခံကျါန့ၣ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အမ့ၢ်တဆိကမိၣ်ထံဆိကမိၣ်ဆါတၢ်ဘၣ်န့ၣ်, မ့ၢ်လၢ လါမ့ၤထူ, လါမ့ၤစ့, ဒီးပဒိၣ်မဲာ်ဝါတၢ်ဖံးတၢ်မၤ စံယိၤဝဲဒၣ်ကီၢ်နဲၣ်ရွဲၣ်ဒီးသရၣ်မုၣ်ဖီၣ်ဆံ လဲၤကမၣ်ဝဲတၢ်ဖံးတၢ်မၤကျဲန့ၣ်, အမ့ၢ်ဒၣ်နီၢ်ခိတၢ်ဖံးတၢ်မၤ, မၤသကိးတၢ်ဒီးပယီၤ, လဲၤဟံးအီၣ်လါလဲလၢနေပြည်တော်, လၢ KSA တၢ်ဖံးတၢ်မၤ, အဝဲန့ၣ် NGO တၢ်ဖံးတၢ်မၤကျဲန့ၣ် ဟဲခီဖျိပယီၤ, ခီဖျိလၢပယီၤန့ၣ် ဟဲမၤသကိးဒီးကီၢ်သူလ့ၤ, ဘျီနုာ်လီၤလၢသုးက့တဘ့ၣ်ဘၣ်တဘ့ၣ်, ထံဖိကီၢ်ဖိ မံပှဲၤန့ၢ်ဘၣ်လံ, ဂဲၤဆၢထၢၣ်ပှံခိၣ်လုၢ်ထံ, အဃိန့ၣ်ဘၣ်လံ တၢ်ဘျုးတၢ်ဖှိၣ်, ယွၤကဆိၣ်ဂ့ၤသု, ယွၤကအိၣ်ဒီးသု, ယွၤကဆိၣ်ဂ့ၤပကီၢ်သူလ့ၤ, ပကီၢ်သူလ့ၤကအိၣ်ဒီးပဒိၣ်ပပှၢ်, ပလီၢ်ကီပဒိၣ်ပပှၢ်, ခဲန့ၣ်ပဒိၣ်ပပှၢ်တအိၣ်ဘၣ်နီၤ, ပလီၢ်ကီပပဒိၣ်လီၤနီၤ, သုးမုၢ်န့ၣ်အိၣ်လံနီၤ, ဟီၣ်ခိၣ်ဒီဖျၢၣ် ကနၣ်အီၤမ့ၢ်ထံ, ဒီးကနၣ်အီၤမ့ၢ်ဆါဒီး တူၢ်လိာ်အီၤလၢပသးကံၢ်ပူၤကိးဒံနီၢ်ဂၤဒဲးန့ၣ်တက့ၢ်နီၤ. တၢ်ဘျုး, မ်ယွၤဆိၣ်ဂ့ၤ ပှၤကညီလၢဟီၣ်ခိၣ်ဒီဖျၢၣ် ကီၢ်ပူၤကီၢ်ချၢကီၢ်ဆၢ, ဒီးမ်ကစၢ်ယွၤကဆိၣ်ဂ့ၤပကီၢ်သူလ့ၤ, မ်ကစၢ်ယွၤကရဲၣ်ကျဲၤန့ၣ် ပကီၢ်သူလ့ၤအပဒိၣ်ပပှၢ်လၢအဆိအချ့တက့ၢ်နီၤ. တၢ်ဘျုး, ယွၤဆိၣ်ဂ့ၤ.